ကစၢ်ဖိမုၣ်ခွါကိးဒ်နီၢ်ဂၤဒဲးလၢဟးထီၣ်ဆၢကတီၢ်နၣ်ရံၣ်အံၤ, ပကဒုးသ့ၣ်နီၣ်လိာ်သကိးပသးကစၢ်ခရံာ် အတၢ်ကတိၤလၢဆၢဂ့ၤဆၢဝါဝဲဒၣ် အဖိအလံၤအပျဲၢ်အဘီၣ်သ့ၣ်တဖၣ်ဖဲ အိၣ်ဒၣ်တဘျီလၢ်လၢ်န့ၣ် မ့ၢ်ဒၣ် မ်ခရံာ်တၢ်ဃူတၢ်ဖိး, မ်တၢ်ဃူတၢ်ဖိးအိၣ်ဒီးသုတက့ၢ်အသိးန့ၣ် တဟါညါအံၤ ပသးအိၣ်ဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲး, မ်ခရံာ်အတၢ်ဃူတၢ်ဖိး ပၢၤ ပဝဲကစၢ်ဖိမုၣ်ခွါ ပသူၣ်ပသးကိးဒ်နီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ဒ်မၤက ပတဲဆၢက့ၤဝဲအသိး ပကမၤလိဒၣ်ကစၢ်ကလုၢ်ကထါအခိၣ်တီလၢမ့ၢ်ဒၣ်ဖးဖီမုၢ် ဒီးမုၢ်ကပမ့ၢ်ကနၣ်ဝဲဒၣ် ပသရၣ်မုၣ်ဖးထီၣ်ဝဲဒၣ်လံာ်စီဆှံ အဆၢန့ၣ် ပကနၢ်ဟူဘၣ်ဒၣ်လီၤတံၢ်လီၤဆဲးလီၤ. စီၤယက့ၤဆိကမိၣ်ကွၢ်က့ၤ ပဝဲခရံာ်တၢ်အိၣ်ဖှိၣ် ဒ်သိးပက used to ပကကဲထီၣ်လုၢ်လၢ် ဒ်သိးတဟါညါပမၤလိကစၢ်ကလုၢ်ကထါ ကကဲထီၣ်လုၢ်လၢ်အဂီၢ် ယဆိကမိၣ်အလီၢ်မ့ၢ်အိၣ်မး ပကဘၣ်ဘါက့ၤယွၤလၢဖးဖီမုၢ်အဆၢကတီၢ် မ့ၢ်အလီၢ်မ့ၢ်အိၣ်န့ၣ်လီၤ. ဘၣ်မနုၤလဲၣ် ယကဟ့ၣ်ပၠးသုအ hint point တနီၤန့ၣ်လီၤ. ပကစၢ်ခရံာ်အိၣ်ဖျဲၣ်ဝဲဒၣ်န့ၣ် ပမ့ၢ်ကွၢ်ဒၣ်ဆၣ်ကပီၤ ဒီးပှၤကွၢ်သိသ့ၣ်တဖၣ်န့ၣ် မ့ၢ်ဒၣ်ဖးဖီမုၢ်ဆၢကတီၢ်လီၤ. ပမ့ၢ်က့ၤကွၢ်က့ၤ ကကနးနးတၢ်လၢဆၣ်ကပီၤအဆၢကတီၢ်န့ၣ် မ့ၢ်ဒၣ်ဖးဖီမုၢ်ဆၢကတီၢ်လီၤ. ဒီးတကးဒံးဘၣ် ပကထံၣ်ဘၣ်ဝဲဒၣ်တဟါညါအံၤ ဘၣ်ဃးတၢ်ကတိၤဖးဖီမုၢ် ဖးဖီမုၢ် လၢပကစၢ်ခရံာ် ဒုးသ့ၣ်နီၣ်ထီၣ်က့ၤပှၤမ့ၢ်ဂ့ၤ. အဃိန့ၣ် ဝဲပတၢ်န့ၣ် ပဝဲပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ပမ့ၢ်တဲကဲ ဖးဖီမုၢ်တၢ်ဘါန့ၣ် အိၣ်လၢဒ်လဲၣ်ဆ့ၣ်တဘျီလီၤလဲၣ်. အိၣ်လၢ midnight service တဘျီ, လၢတၢ်သဂၢၢ်ဒၣ်ခရံာ်အိၣ်ဖျဲၣ်တဘျီ, ဒီးအိၣ်ကဒီးဝဲဒၣ်လၢနံၣ်ထီၣ်သီတဘျီလီၤ. ကန့ၣ်အဆၢကတီၢ်ဂၤအိၣ်ဧါ, တအိၣ်ဘၣ်နီၤ. ဒီးဖရဲဒီး အဆံးတပျ့ၤဒ်ပမ့ၢ်ဘါလၢဖးဖီမုၢ် ယၤဒီးယဘါကပၢၢ်လီၤလၢ ဘၣ်ဆၣ်မးမးယၤယၤလၢယဲတံၤဖံပဘါဖးဖီမုၢ်တဘျီ, ပဘါယွၤလၢဖးဖီမုၢ်တဘျီန့ၣ် တၢ်ယိာ်လီၤဖဲတခါယိာ်ကၠိကရၢၢ်တဂၤလီၤန့ၣ် ပဘါယွၤဝံၤဘျီတနီၤဟ့ၣ်တၢ်ဘါပျၢ်အံၤ ဖးဖီမုၢ်တၢ်ဘါဝံၤက့ၤက တနီၤမံဘၣ်အသးလၢတၢ်ဘါဟဲကၠိ ဒီးတၢ်လၢယတသးပ့ၤနီၣ်တဘျီန့ၣ် ဖဲပယၤပံးတံၢ်တဂၤဝံၤလၢာ်ဘျီန့ၣ် တၢ်မၤအသး ယသးကဲက့ၤထီၣ်လၢတၢ်ဖီခိၣ်လီၤ, ဖိဟဲနုာ်လၢယအိၣ်တဖျၢၣ်, တဲသရၣ်ဧၢ, ဒီးမုၢ်ကယလဲၤဘါဖးဖီမုၢ်တၢ်ဘူၣ်တၢ်ဘါန့ၣ်, ယသးပ့ၤနီၣ်တ့ၢ်လံာ်စီဆှံလၢတၢ်ဘါယွၤကၠိ အဃိ သရၣ်ပာ်ဃာ်န့ၢ်ယကကနးနးနီၤ ခဲမုၢ်ဆ့ၣ်မးယကဟဲဟံး တၢ်ဖးဖီမုၢ်လီၤ မ့ၢ်တၢ်ဟီမတၤမးတအဲၣ်ဒိးဟဲဟံးဘၣ်. ဘၣ်ဆၣ်ယက့ၤထီၣ်တတီၤဖိ ယဆိကမိၣ်ယဆဲးလီၤပ့ၤပှၤ ယသးကမံဧါန့ၣ် သရၣ်ဧၢ သရၣ်ဧၢ ဟဲလီၤတဲာ်တဲာ် ယအိၣ်လၢတခါပာ်မ့ၢ်ယဘၣ်မနုၤ နဟဲလံာ်စီဆှံ တမ့ၢ်ဘၣ်လၢယလံာ်စီဆှံပူၤဖိပာ် အီၤ ဖဲန့ၣ်မးတၢ်လၢယသ့ၣ်ညါ တနံၤညါအံၤ ပဝဲသ့ၣ်တဖၣ် တနံၤညါအံၤ ပကမၤလိဝဲဒၣ်ကစၢ်ကလုၢ်ကထါန့ၣ် ပမ့ၢ်ကွၢ်ဝဲဒၣ် တၢ်ဆၢကတီၢ် လၢပကစၢ်ခရံာ်ကဟဲက့ၤဝဲဒၣ်န့ၣ် ပမ့ၢ်ကွၢ်လၢလံာ်စီဆှံပူၤတဲဝဲဒၣ်န့ၣ် အိၣ်ဒၣ်ဖးဖီမုၢ်အဆၢကတီၢ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်ကိးဂၤဒဲး ယဆိကမိၣ် ပကရၢပာ်သူၣ်ပာ်သး လၢတၢ်ဆၢကတီၢ်အံၤန့ၣ်လီၤ. အဃိန့ၣ် မုၢ်ကပမ့ၢ်ကွၢ်ဝဲဒၣ်ဖဲလံာ်မၤတၢ် အဆၢဖးဒိၣ် 1 အဆၢဖိ 9 တုၤလၢ 11 န့ၣ် အပျဲၢ်အဘီၣ်သ့ၣ်တဖၣ်ဖဲပာ်ဖှိၣ်ထီၣ်အသး ဒီးတၢ်မၤအသးလၢပကစၢ်ခရံာ်န့ၣ် ဘၣ်တၢ်စိာ်ထီၣ်အီၤဆူမူခိၣ်, ဒီးဖဲန့ၣ်န့ၣ် မူခိၣ်ကလူး လၢအကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် ဖဲအဆၢဖိ 9 တုၤလၢ 11 န့ၣ် တဲဝဲဒၣ်ဒ်လဲၣ်. စံးတၢ်န့ၣ်တဖၣ်ဝံၤဒီး အဝဲသ့ၣ်ကွၢ်အီၤအဖၢမုၢ်ဒီး တၢ်ဟံးထီၣ်အီၤဆူ တၢ်ဟံးထီၣ်န့ၢ်အီၤ, ဒီးတၢ်အၢၣ်ဒိးန့ၢ်အီၤလၢအဝဲသ့ၣ်အမဲာ်ညါလီၤ. ကစၢ်ခရံာ်က့ၤထီၣ်ဝဲဒၣ်န့ၣ် အပျဲၢ်အဘီၣ်ထံးကိးဂၤဒဲးလီၤ. ဒီးအဝဲသ့ၣ်ကွၢ်ထံကွၢ်ဆးဆူမူခိၣ် ဖဲအက့ၤထီၣ်အဖၢမုၢ်ဒီး, ကွၢ်ကွၢ်, ပှၤခံဂၤကူသိးတၢ်ဝါ အိၣ်ထီၣ်လၢအဝဲသ့ၣ်အဃၢၤ, ဒီးစံးဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုအိၣ်ဆၢထၢၣ်ကွၢ်ထီၣ်ဆူမူခိၣ် မ့ၢ်အဘၣ်မနုၤလဲၣ်. ယ့ၣ်ၡူးအကစၢ်ဒၣ်ဝဲလၢ တၢ်စိာ်ထီၣ်ကွံာ်အီၤလၢသုအိၣ်ဆူမူခိၣ်န့ၣ် ကဟဲလီၤက့ၤဒ် သုထံၣ်အက့ၤထီၣ်ဆူမူခိၣ်အသိးန့ၣ်လီၤ. ယနၢ်ပၢၢ် လံာ်စီဆှံတဆၢအံၤတမ့ၢ်လၢတၢ်မၢဖိအဂီၢ်လၢၤဘၣ်. မ့ၢ်ဝဲဒၣ်နၤဒီးပဝဲသ့ၣ်တဖၣ် ပှၤတၢ်န့ၣ်သံလၢာ်လံ. ဘၣ်ဆၣ်တနံၤညါအံၤ ပှၤလၢကထံၣ်ဘၣ်ဝဲဒၣ်လၢမဲာ်သကိးမဲာ်ဒုး မ့ၢ်ဒၣ်နၤဒီးယၤပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကကွၢ်ဝဲဒၣ် တၢ်မၤအသးလၢကစၢ်ခရံာ်ကဟဲက့ၤလီၤဝဲဒၣ်လီၤ. ဘၣ်ဆၣ်မတၤမးတသ့ၣ်ညါဆိဘၣ်. ဘၣ်ဆၣ်ကလုၢ်အီၤတဲဝဲဒၣ် အကဟဲက့ၤလီၤဝဲဒ်သုထံၣ်အသိးလီၤ. ကဲပကကွၢ်လံာ်စီဆှံဖိတဆၢလၢအစိၤ မးသဲအဆၢဒိၣ် 25, မးသဲအဆၢဒိၣ် 25 အဆၢဖိ 6 တဒ့ဖိလီၤ. အလီၢ်မံအိၣ်ဒီးပကဖးအါဒ့, အလီၢ်မံတအိၣ်ဒီးပကဟံးဒံးဒၣ် တဒ့ဖိတဒ့ဖိ လၢပဝဲသ့ၣ်တဖၣ် ပကထီၣ်ဝဲဒၣ် ဒီးမၤလိကစၢ်တၢ်မ့ၢ်တၢ်အနီၢ်ကီၢ်သ့ၣ်တဖၣ်လီၤ. ဖဲန့ၣ် 6 တဲလဲၣ်, ဒီးလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တလးမုၢ်ပိာ်ခွါဟဲလံ. မတၤဘၣ်လဲၤထီၣ်သဂၢၢ်လဲၣ်. လဲၤထီၣ်သဂၢၢ်အီၤန့ၣ် မတၤဘၣ်လဲၤထီၣ်သဂၢၢ်လဲၣ်. တမ့ၢ်နၤဒီးယၤ, ဒီးပဝဲပမ့ၢ်ခရံာ်အတလးမုၢ်ပိာ်မုၣ်တမ့ၢ်, တၢ်အိၣ်ဖှိၣ်န့ၣ်မ့ၢ်ဒၣ်ခရံာ်တလးမုၢ်ပိာ်, နကဘၣ်လဲၤဂဲၤထၢၣ်, နမၤယီၤဖးဖီမုၢ်တနံၤမး, နမၤလီၤခံဘျီကစၢ်ခရံာ်မ့ၢ်ဟဲက့ၤဘၣ်ဖဲန့ၣ်, ဒ်သိးပှၤထိလီၤထံၣ်လၢသၢ, ပှၤထိဆဲးလၢသၢ, အကွဲးအိၣ်ပသ့ထဲအံၤ ပာ်အီၤတဘျီဘျီ, အန့ၣ်န့ၣ်နံၤစးဒံး ဘၣ်ဆၣ်ကစၢ်ခရံာ်ကဟဲက့ၤတတဲဆိကီးနၢ်ဘၣ်, ဒီးတနံၤမးနဘါယွၤ midnight service တဘျီ, လၢခရံာ်အိၣ်ဖျဲၣ်တဘျီလၢဖးဖီမုၢ်မ့မ့ၢ်ဟဲက့ၤဒ်န့ၣ်ဆ့ကိးညါ, မ့ၢ်ဟဲက့ၤလၢမုၢ်နံၤအဂၤ ပသးမၤဒ်လဲၣ်, ကစၢ်ဧၢ နဟဲက့ၤတၢ်ခါ နဟဲက့ၤလၢဖးဖီမုၢ်ဘၣ်မနုၤ ဟဲက့ၤအီၤလၢမုၢ်ဆ့ၣ်မုၢ်ဆါဒီး ပကမၤချံးအီၤပသး, နလဲၤသ့တ့ဒံးဧါ, ပတဲကသ့ဧါ. အဃိန့ၣ် ဖဲယဖးလံာ်စီဆှံဆၢယထံၣ်အီၤ, မ်မ့ၢ်မတၤဘၣ်ဘၣ်ဟဲဧါ, ပမ့ၢ်မၤလၢ online ဖဲပကန့ၢ်ဘၣ်ယၤနီၤ, ပှၤဟဲမံတဘူၣ်န့ၣ်, ကဲ စးထီၣ်လၢပမၤလိလံာ်စီဆှံဆူညါ ပဝဲခရံာ်တၢ်အိၣ်ဖှိၣ် ပကဘါယွၤဖးဖီမုၢ်တနွံတဘျီ တနွံတဘျီ, မတၤကဟဲဘါစၢၤယၤလဲၣ်, မတၤကဟဲဘါကိးလဲၣ် တံၤတၢ် နီၤ ပကဘၣ်စံးဃာ်ပသးခံတဂၤ တၢ်လၢဟီၣ်ခိၣ်န့ၣ် training ground မး, နီၤ, ခဲကနက့ၤတုၤလၢမူခိၣ်နကၠီတန့ၢ် တုၤလၢနသံနကၠီတန့ၢ်လၢၤ, အဃိန့ၣ် ဝဲပှၤမ့ၢ်တုၤလၢဖးဖီမုၢ်စိးဒီးမဲာ်တန့ၢ်လၢၤကွၢ်, အမ့ၢ်ဘၣ်ဘါထုကဖၣ်ယသ့ၣ်နီၣ်ဒံး, နီၤ ဖဲပထီၣ်လံာ်စီဆှံကၠိခါန့ၣ်, ပှၤဘုပသ့ၣ်လီၤမဲာ်ခါဆိဆိလီၤ, တၢ်န့ၣ် 9 နၣ်ရံၣ် 7 နၣ်ရံၣ် 8 နၣ်ရံၣ်, မ့မ့ၢ်တုၤလၢ 11 နၣ်ရံၣ် 12 နၣ်ရံၣ်ဘျီဘၣ်ဘုမဲာ်အံၤ ကဲ မတၤကဘုလဲၣ် လၢတၢ်သူၣ်တပာ်သးတပာ်ပူၤ သု coffee မ့ၢ်ပီကစီဒီး ဖဲန့ၣ်ဂၤပိ coffee မ့ၢ်ဆူၣ်မး, ဘု, နကွၢ်ဘၣ်လၢ 12 နၣ်ရံၣ်, အသးတခုနီတဂၤ ယသ့ၣ်နီၣ်ဒံး, ဖဲပဘါထုကဖၣ် ကၠိဖိသ့ၣ်တဖၣ်ဖီၣ်ထီၣ်စုဘၣ်ဘါထုကဖၣ်လၢဖးဖီမုၢ်န့ၣ် ဖဲန့ၣ်ပှၤပာ်န့ၢ်ပှၤ home cell တ group တ group တ group န့ၣ်, သရၣ်မုၣ်တဂၤခဲက့ၤသိၣ်လိတၢ်လၢလံာ်စီဆှံကၠိ, အဝဲဒၣ်ဘါထုကဖၣ်လီၤ တၢ်နကဲဒၣ်ကၠိဖိနထီၣ်ကၠိဒီနံၤ, အဝဲဘါဘါထု အဝဲန့ၣ် ပဖီၣ်ထီၣ်ပစုယီၤ ဖီၣ်စုတၢ်မိၣ်ပျိးသး ဘၣ်ဘၣ်ဘျီ ကစၢ်ယွၤဧၢ, ဆိၣ်ဂ့ၤဘၣ်ညါအံၤ ထံမသဲသးအဆိကမိၣ် အံသးမဲသးဟံးတခါ, တီၢ်သံလၢအံသးမဲသးအဆိကမိၣ်ဂၤတမ့ၢ်ဒံးဘၣ်တခါ, နကွၢ်ဘျီနဘၣ်က့ၤစိာ်ဘံၣ်ထီၣ်စု, စိာ်ဘံၣ်ထီၣ်ဘျီမး အကစၢ်ဝဲ ကစၢ်ယွၤဧၢ, အကလံၤဟဲက့ၤတီၢ်ပိာ်မးနီၤ, အဃိန့ၣ် ယဆိကမိၣ်န့ၣ် တနံၤညါအံၤပဝဲသ့ၣ်တဖၣ် လံာ်စီဆှံလၢပမၤလိအီၤတနံၤညါအံၤကလဲၤဝဲအသိးန့ၣ် ကစၢ်ခရံာ်တဟဲက့ၤလၢမုၢ်ဆါခီဘၣ်, ကဟဲက့ၤဝဲဒၣ်လၢမနုၤလဲၣ်တဲဒၣ်, ဖးဖီမုၢ်, အဃိန့ၣ် ခဲအံၤပကဘၣ်ပျီမံအတဲတဘၣ်, ဆိုတော့ အခဲန့ၣ် မ့ၢ်တၢ်တခါလၢကဲပကွၢ်ကဲစိာ်ဒ်ဒီး ပကစၢ်ခရံာ်ကဟဲက့ၤဝဲဒၣ်ဒ်လဲၣ်အပိာ်စၢ်လဲၣ်, ဆိုတော့ မၤကတနံၤလၢပတဲဃာ်တမျိုးဖိ ဘၣ်ဆၣ်အခဲအံၤန့ၣ် အဝဲဒၣ်ကဟဲက့ၤလီၤဒ်လဲၣ်အပိာ်စၢ်ဖိလဲၣ်န့ၣ် လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးလီၤ. ဒီးနၤဒီးယၤမ့ၢ်ပမ့ၢ်တသဂၢၢ်ဝဲဒၣ် ပကစၢ်မတၤသးကသဂၢၢ်အီၤလဲၣ်. နၤဒီးယၤမ့ၢ်ပမ့ၢ်တတဲာ်ကၠွန့ၣ် မတၤသးကတဲာ်ကၠွလဲၣ်. အဃိန့ၣ် အရ့ဒိၣ်ဝဲဒၣ်လၢပဝဲသ့ၣ်တဖၣ် ပကမၤလိကစၢ်ကလုၢ်ကထါအံၤန့ၣ်လီၤ. အဃိပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤ လၢလံာ်စီဆှံ အအံၤတခါဒ်ယတဲန့ၢ်သုအီၤထဲ ယတဲလီၤက့ၤယဂီၢ်အါတစဲး ဘၣ်မနုၤလဲၣ်ဆို ယဲယမံ 11 နၣ်ရံၣ် 12 နၣ်ရံၣ်ယမံလီၤ. တုၤလၢယမံဘျီန့ၣ် ယတနၢ်ဟူတၢ်နီတမံၤလၢၤ. နာ်က့မုၢ်ကပမ့ၢ်ကနၣ်ဝဲဒၣ် တုၤဖးဖီမုၢ်အဆၢကတီၢ်န့ၣ် တၢ်ကလုၢ်သီၣ်ထီၣ်ဝဲဒၣ်လၢမူခိၣ်န့ၣ်တဲဒၣ် ပှၤနၢ်ဟူကိးဂၤဒဲးလီၤ. ဖဲန့ၣ်အခါနကပၢၢ်လီၤမထိမထါဂ့ၤ, နကပၢၢ်လီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နဘၣ်သ့ၣ်ညါဝဲဒၣ် လၢတလးမူးပိာ်ခွါ ကဟဲက့ၤဝဲဒၣ်န့ၣ်လီၤ. အဃိန့ၣ် ပကဖးကွၢ် ပကရေခုန်ဆိကွီၤ လၢပကစၢ်ခရံာ် အဝဲဒၣ်မ့ၢ်ဟဲက့ၤန့ၣ် ကဟဲက့ၤလီၤဝဲဒၣ် ဒ်လဲၣ်, ဒ်လံာ်စီဆှံတဲဝဲဒၣ်အသိး လွဲဒ်တမ့ၢ်ကလွဲနီတဖျၢၣ်ဘၣ်, ကဟဲဒၣ်ဒ်လီၤ. အဃိန့ၣ် လံာ်တၢ်လီၣ်ဖျါအဆၢဖးဒိၣ် 1 အဆၢဖိ 7, ဒီးမုၢ်ကသုပာ်သး လံာ်မၤတၢ်လဲတၢလီၤ. အရေးကြီးအီၤဘၣ်ထဲအီၤတထံၣ်ဃိမး, ကွဲးဒၣ်ဖဲအဆၢဒိၣ် 1 အဆၢဒိၣ် 1 လီၤ. လံာ်တၢ်လီၣ်ဖျါအဆၢဖးဒိၣ် 1 အဆၢဖိ 7 တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပကဖးသကိး ဒ်ကစၢ်အကလုၢ်ကထါသိၣ်လိပှၤအသိး တဲဝဲဒၣ်ဒ်လဲၣ်, ကွၢ်ကွၢ်, ဟဲလီၤဝဲအိၣ်ဒီးတၢ်အၢၣ်တဖၣ်, ဒီးပှၤလၢအဆဲးအီၤ, ဒီးကယဲၢ်တၢ်အမဲာ် ကထံၣ်ဘၣ်အီၤ, ဒီးကယဲၢ်ပှၤကလုာ်ကလုာ်လၢဟီၣ်ခိၣ်ချၢ ကဟီၣ်ဝဲယၢၤဝဲလၢအဃိလီၤ. မ့ၢ်လံ. မ့ၢ်လံမၤတကးဒီး တၢ်မနုၤပိာ်ထွဲခံလဲၣ်, အၤမ့ၣ် လၢထီၣ်ပှဲၤထီၣ်. မ့ၢ်လံမၤတကးဘၣ် အၤမ့ၣ် ခံဘျီညါနီၤ. အဃိန့ၣ် ဖဲန့ၣ်ပကထံၣ်ဘၣ်ဒၣ်တၢ်လီၤဆီမၤသးဖဲန့ၣ်န့ၣ် ဖဲအဝဲဒၣ်ဟဲက့ၤဒီး ဒီးဝဲဒၣ်တၢ်အၢၣ်ဆၢကတီၢ်န့ၣ် လၢပှၤလၢအကူၣ်အၢမၤသံအီၤဒီးပှၤလၢအဆဲးအီၤသ့ၣ်တဖၣ်လၢကထံၣ်အီၤ ပကထံၣ်ဘၣ်ဒၣ်ဖဲလံာ်စီဆှံတဲဒၣ်လီၤတံၢ်လီၤဆဲးန့ၣ်လီၤ. ပှၤကထံၣ်အီၤခဲလၢာ်တကးဒီး ပှၤလၢအပျၢ်ထီအီၤသ့ၣ်တဖၣ်စ့ၢ်ကီးလၢကထံၣ်ဘၣ်အီၤ, ဒီးဖဲန့ၣ်န့ၣ် ပှၤတနီၤန့ၣ်တဲဒၣ် ထံၣ်ဝဲတဘျီဘၣ်မနုၤလဲၣ်, ပမၤသံဘၣ်ဝဲဒၣ် ကစၢ်ယွၤမးလဲၣ်. ဖဲန့ၣ်ကဟီၣ်ဝဲဒၣ်ကယဲၢ်, ဒီးပကွၢ်ဝဲလံာ်စီဆှံတဆၢအံၤန့ၣ် ဘၣ်တၢ်က့ၤ highlight က့ၤအီၤလၢယဃ့းစက့လး ပကကွၢ်ယဃ့းစက့လး အဆၢဖးဒိၣ် 12 အဆၢဖိ 10 တုၤလၢ 11, ယဃ့းစက့လး မ့ၢ်လံာ်စီဆှံတဆၢလၢပဖးအီၤပမၤလိအီၤစှၤလီၤ. ဘၣ်ဆၣ်ပဝဲသ့ၣ်တဖၣ်အလီၢ်မံအိၣ်ဒုး ပဝဲသ့ၣ်တဖၣ် ပဖးမ့ၢ်တဘျီတဘျီနာ်က့လီၤ လၢအအါတလါဒုးတပာ်ဘၣ်. အဃိန့ၣ် ပကကွၢ်ဝဲဒၣ်ဖဲ ယဃ့းစက့လး ပမ့ၢ်ထံၣ်ဒီး ပဝဲသ့ၣ်တဖၣ် ပကဖးသကိးအီၤ, ယဃ့းစက့လး အဆၢဖးဒိၣ် 12 အဆၢဖိ 10 ဒီး 11 န့ၣ် ဖဲန့ၣ် ဘၣ်တၢ်တဲဆူဃာ်စ့ၢ်ကီးဝဲဒၣ် လၢတၢ်မၤအသးတခါအံၤအဂ့ၢ်စ့ၢ်ကီးလီၤ. ကဲ ပမ့ၢ်ထံၣ်ပကဖးတဲဝဲဒၣ်ဒ်လဲၣ်. ယဃ့းစက့လး အဆၢဖးဒိၣ် 12 အဆၢဖိ 10 တုၤ 11 န့ၣ်တဲလဲၣ်. ယဆိကမိၣ်တမ့ၢ်ယဃ့းစက့လး ကမ့ၢ်စကၤရယၤဟီ, မ့မ့ၢ်ယဃ့းစက့လးဒ် တမ့ၢ်ဘၣ် ကမ့ၢ်လၢစကၤရယၤ, ဘၣ်မနုၤလဲၣ်ဆိုတော့ မးဖးဖီမုၢ်တပာ်န့ၣ် စကၤရယၤ စကၤရယၤ ဝံသးစူၤ, ယဃ့းစက့လးတမ့ၢ် စကၤရယၤ, တဘျီဘျီပဖးလၢကလီၤဝါကျိာ်ဒီး ပက့ၤဃုလၢကညီကျိာ် မိၢ်လွဲထီၣ်သးတစဲးတစဲး, ကဲ စကၤရယၤ ဝံသးစူၤ, စကၤရယၤ အဆၢဖးဒိၣ် 12 အဆၢဖိ 10 တုၤလၢ 11 န့ၣ်တဲလဲၣ်. ယကလူလီၤဂာ်လီၤ လၢစီၤဒၤဝံးအပှၤဟံၣ်ဖိ, ဒီးလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤတဖၣ်အလိၤ, လၢသးဘၣ်ဃးဒီးတၢ်ဘျုးတၢ်ဖှိၣ်, ဒီးတၢ်ဃ့ကညးတၢ်လီၤ. ဒီးကကွၢ်ယၤလၢအဆဲးဝဲ, ဒီးကဟီၣ်ဝဲလၢအဃိ, ဒ်ပှၤဟီၣ်လၢအဖိခွါတဂၤဃီအဃိအသိး, ဒီးအသူၣ်ကတိၢ်အသးကဂီၤလၢအဃိ, ဒ်ပှၤလၢအသူၣ်ကိၢ်အသးဂီၤလၢအဖိဝဲၢ်ကိအဃိအသိးန့ၣ်လီၤ. တၢ်လၢမုၢ်တနံၤန့ၣ် တၢ်ဟီၣ်ဖးဒိၣ်ကအိၣ်ဝဲလၢယရူၤၡလ့ၣ်အပူၤ, ဒ်တၢ်ဟီၣ်ဘၣ်ဃးဒီးဟးဒရံမိၣ် လၢကစၢၢ်ကဆူးမကံဒိအပူၤအသိးန့ၣ်လီၤ. ပကထံၣ်ဘၣ်ဒၣ်ဖဲအံၤန့ၣ် စ့ၢ်ကီးက့ၤပာ်ဖျါထီၣ်ဝဲဒၣ် ဖဲတၢ်ဟီၣ်ဖးဒိၣ် ကအိၣ်ထီၣ်ဝဲဒၣ် ဒ်တၢ်ဟီၣ်ဝဲဒၣ်လၢ ဟးဒရံမိၣ်, တၢ်လၢဟးဒရံမိၣ်အခီပညီန့ၣ် ပကထံၣ်ဘၣ်ဒၣ် ပှၤကနၤဧၣ်ဖိ, ဒီးပှၤစူၤရံဖိသ့ၣ်တဖၣ်န့ၣ် အဝဲသ့ၣ်ဘါဒၣ်ဘၤလး, ဒီးအဝဲဒၣ်ဘါဝဲဒၣ်ဘၤလးဒီး အဝဲသ့ၣ်နာ်ဝဲဒၣ်လၢဘၤလးန့ၣ် မ့ၢ်ပှၤလၢအဟ့ၣ်ဝဲဒၣ် တၢ်သူတၢ်သၣ် ဘၣ်ဘျုးဘၣ်ဆိၣ်ဂ့ၤန့ၣ်လီၤ. အဃိန့ၣ် ဟးသရံးမိၢ် အန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဖဲပှၤကနၣ်အဖိဒီးပှၤစူၤရံဖိသ့ၣ်တဖၣ်အံၤ အဝဲသ့ၣ်သူၣ်အီၣ်တၢ်မံတထီၣ်, သူၣ်အီၣ်တၢ်မံတလၢထီၣ်ပှဲၤထီၣ်န့ၣ် တဲဒၣ် ဘၤလးအယွၤသံလံ, တနံၤအံၤပမၤအီၣ်တၢ်အဆင်တပြေဘၣ်. ဘၤလးသံလံ, ပမၤသူၣ်တၢ်တကဲထီၣ်လိၣ်ထီၣ်တၢ်ဒီး အဝဲသ့ၣ်ဟီၣ်ဝဲဒၣ်လၢယွၤသံဝဲအဃိ, ဒီးတၢ်ဟီၣ်တခါန့ၣ် တၢ်ကိးဝဲဒၣ်လၢ ဟးသရံးမိၢ်အတၢ်ဟီၣ်န့ၣ်လီၤ. အဃိန့ၣ် ဖဲပကစၢ်ခရံာ်ကဟဲက့ၤလီၤဝဲအဆၢကတီၢ်န့ၣ် ပှၤတနီၤနီၤကဟီၣ်ဝဲဒၣ်လၢအမၤသံဘၣ်ဝဲဒၣ်ယွၤ, ဒီးပှၤတနီၤနီၤကဟီၣ်ဝဲဒၣ်လၢတၢ်ဟီၣ်ဖးဒိၣ် လၢအမ့ၢ်ဝဲဒၣ် တၢ်စဲၤခံ, ပှၤတနီၤနီၤကဟီၣ်ဝဲဒၣ်ဖးဒိၣ်လၢအမ့ၢ် ပှၤသ့ၣ်တဖၣ်လၢတၢ်စဲၤခံနံၤလၢအဝဲသ့ၣ်အဂီၢ်အဃိန့ၣ် အဝဲသ့ၣ်ကဟီၣ်ဝဲဒၣ်လၢတၢ်ဟီၣ်ဖးဒိၣ်အံၤစ့ၢ်ကီး ဒ်ဘၤလး ပှၤဘါအီၤတဲဝဲဒၣ် ဘၤလးသံဝဲဒၣ်အသိးန့ၣ် တၢ်ဟီၣ်ဖးဒိၣ် ကအိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ အပျဲၢ်အဘီၣ်သ့ၣ်တဖၣ်စ့ၢ်ကီး စိတ်ဝင်စားဝဲ ဒီးတချုးဖဲကစၢ်ခရံာ် ဘၣ်တၢ်ပျၢ်ထီဒံးဘၣ်န့ၣ် အပျဲၢ်အဘီၣ်သ့ၣ်တဖၣ်သံကွၢ်ပူၤအီၤတဘျီ. ပကကွၢ်ဖဲလံာ်မးသဲ 24 အဆၢဖိ 3 န့ၣ် ဖျါဝဲဒၣ် ရှဲမးရှဲ လၢအပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ်. ကဲ ပမ့ၢ်ထံၣ်ဒီး မ့ၢ်တၢ်မၤလၢလံာ်စီဆှံ ယွၤအကလုၢ်ကထါအဃိန့ၣ် မ့တမ့ၢ်လၢနဖးလံာ်စီဆှံ မ့တမ့ၢ်လၢနအိးထီၣ်လၢနကွၢ်နထံၣ်လံန့ၣ် တမ့ၢ်နနာ်ကပၢၢ်ခဲလၢာ်ဘၣ်. မ့ၢ်နကနၣ်လီၤယိယိဒုး ကနၣ်ဒီးဟါမၢ်လီၤ. ဘၣ်ဆၣ်နမ့ၢ်အိးထီၣ် ဒီးနမ့ၢ်ဖးဒ်နကထံၣ်ဘၣ်ဝဲဒၣ်န့ၣ်လီၤ. ကဲဖဲန့ၣ်အပျဲၢ်အဘီၣ်သ့ၣ်တဖၣ်သံကွၢ်လံ တဲဒၣ်ဒ်လဲၣ်. ဒီးဆ့ၣ်နီၤဝဲလၢကစၢၢ်သ့ၣ်စၤယံးအလိၤအဖၢမုၢ်ဒီး အပျဲၢ်အဘီၣ်ဟဲဝဲဆူအအိၣ် လၢတၢ်တဒၢဒီးစံးဝဲဒၣ်, တၢ်န့ၣ်တဖၣ်ဆံးယံာ်ကမၤအသးလဲၣ်. ဒီးနဟဲလီၤဒီးဟီၣ်ခိၣ်အကတၢၢ်န့ၣ် အတၢ်ပနီၣ်ကမၤအသးလၢမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ရှဲ ကစၢ်ဧၢ, နတဲပှၤလၢ အံၣ်စရ့လးအတၢ်လုၢ်ဟံၣ်ကလီၤပှီၢ်, နတဲပှၤလၢ တၢ်ကမၤအသးလၢခံကတၢၢ်လၢ နကဟဲက့ၤန့ၣ် တၢ်ပနီၣ်မနုၤသ့ၣ်တဖၣ် ကမၤအသး, နတဲပၠးပှၤ သံကွၢ်ဒီးမၤတသံကွၢ်လၢကမျၢၢ်မဲာ်ညါဘၣ်နီၤ, သံကွၢ်ဒၣ်လၢတၢ်တဒၢ အဂ့ၢ်ဒ်လဲၣ်, အဝဲသ့ၣ် အဲၣ်ဒိးသ့ၣ်ညါဝဲအဃိန့ၣ် ဖဲကစၢ်ခရံာ်အိၣ်ဒီးဘူးဘူးတံၢ်တံၢ်အဆၢကတီၢ်န့ၣ် အဝဲသ့ၣ်သံကွၢ်ဝဲဒၣ်န့ၣ်လီၤ. အဃိန့ၣ် ကစၢ်ခရံာ်ပာ်ဖျါအီၤတၢ်ပနီၣ်အိၣ်ဝဲဒၣ်ဃုမံၤ, ပမ့ၢ်ဆဲးဖးဖဲန့ၣ် ပကထံၣ်ဝဲဒၣ်, ဒီးပဝဲသ့ၣ်တဖၣ် ပချုးကစီဒီလၢပကဖးလံာ်စီဆှံအဃိန့ၣ် ပကဖး ဒီးပကထံၣ်ဘၣ်ဝဲဒၣ် ဖဲန့ၣ်န့ၣ် ဖဲအဆၢဖိ 5 ပကစးထံၣ်ဘၣ်ဖဲအဆၢဖိ 4 န့ၣ် ကစၢ်ခရံာ်တဲအီၤ 4:5 န့ၣ်တဲဝဲဒၣ်, 4:6 န့ၣ်တဲဝဲဒၣ်ဒ်လဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံး, ယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံၣ်တဖၣ်အဂ့ၢ်, ဒီးတၢ်ဒုးသုးဒုးသံၣ်တဖၣ်အကစီၣ်လီၤ. အန့ၣ်တၢ်ဂ့ၢ်လၢပထံၣ်ဘၣ်တၢတခါ အက့ကီၢ်ဒ်သိး Japan မ့ၢ်စဲအ့ၣ်လဲၤထီၣ်လဲၤထီဝဲဒၣ်ဒိၣ်မးလီၤ. ဘၣ်ဆၣ်မ့ၢ်ကွၢ်လၢတၢ်ကစီၣ်ပူၤခဲအံၤ ပှၤဝဲဒၣ်တဂၤ အဝဲဒၣ်ကတိၤတၢ်ဒီး တၢ်ကလၤသ့ၣ်တဖၣ်သ့ ဒီးအဝဲဒၣ်ကိးလီၤသးလၢယွၤ ပှၤဟဲပသ့ဝဲဒၣ်လၢအအိၣ်, ဒီးအဝဲဒၣ်တမ့ၢ်ထဲ Japan လၢၤဘၣ်, အဝဲဒၣ်ရၤလီၤပသ့ဝဲဒၣ်တၢ်ဘါယွၤကၠိသ့ၣ်တဖၣ် ကီၢ် 12 ဘ့ၣ်, ဒီးအဝဲဒၣ်ကတိၤတၢ်ဒီးဝံသ့ၣ်တဖၣ်သ့, ဒီးအဝဲဒၣ်အိၣ်ဒီးတၢ်စိတၢ်ကမီၤဖးဒိၣ်, ဒီးမ့ၢ်ပှၤတဂၤလၢပှၤပိာ်အခံအါမးတုၤဒၣ်လဲာ်လၢ ပှၤအသံတ့ၢ်သ့ၣ်တဖၣ် အဝဲဒၣ်ကိးက့ၤဝဲဒၣ်ဒီး တဲဝဲဒၣ်ဒ်ပှၤတဂၤန့ၣ်တဲဝဲဒၣ်အသိးသ့န့ၣ်လီၤ. ပှၤပိာ်ခံအါကံလီၤ. ဘၣ်ဆၣ်လီၤကမၢကမၣ်တခါ အဝဲအဖိခွါဒုးတနာ်အီၤ, တဲဒၣ်ယပၢ်န့ၣ်လီတၢ်လီၤ. အဃိပကထံၣ်ဘၣ် ခဲအံၤပှၤကိးလီၤအသးလၢကစၢ်ခရံာ်လံစ့ၢ်ကီး လၢတရူးကီၢ်လၢအအိၣ်, အဝဲတမ့ၢ်နီၢ်စါအပိာ်ခွါဘၣ် အပိာ်မုၣ်, ဒီးတကးဒံးဘၣ် ပထံၣ်ဘၣ်လၢ Brazil န့ၣ် ပှၤကိးလီၤဝဲသးလၢကစၢ်ခရံာ်အိၣ်ဝဲဒၣ်. အဃိပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ တမ့ၢ်ဟီၣ်ခိၣ်လဲၤထီၣ်လဲၤထီ, ဒီးတမ့ၢ်ဝဲဒၣ် လၢတၢ်ဆိၣ်ဆၢကတီၢ် လၢတနံၤညါအံၤဘၣ်. မ့မ့ၢ်တခီလံာ်စီဆှံ ကစၢ်ခရံာ်တဲပှၤအါဂၤ ကဟဲဝဲဒၣ်လၢယမံၤ, အဃိန့ၣ် သုဝဲသ့ၣ်တဖၣ်ဒုးပာ်သူၣ်ပာ်သး, သုတမ့ၢ်ပှၤလၢကဒံကဒါ ဒံဝ့ၤဒံဝီၤတဂ့ၤ, ဒီးသုကနၢ်ဟူဘၣ်တၢ်မနုၤလဲၣ်, တၢ်ဒုးသုးဒုးသံၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်အခံ ထံဒိၣ်ပသ့ထဲအံၤဘၣ်ဆၣ် ပထံၣ်ဘၣ်လၢသုးမုၢ်သ့ၣ်တဖၣ်ဒိးဝဲဒၣ် ကဘီ လၢထံကျိဒီးခးတချုးနၤ တၢ်လၢထံကျိကနံၤ တၢ်ထံဒိၣ်ထဲမတၤတဂၤသးကဟဲအိၣ်လဲၣ်. အဃိန့ၣ်ပထံၣ်ဘၣ်ဒၣ်တၢ်သ့ၣ်တဖၣ်အံၤ မၤဝဲဒၣ်အသးန့ၣ်လီၤ. အအံၤမ့ၢ်ဝဲဒၣ်တၢ်လၢကစၢ်ခရံာ်တဲဆူဃာ်န့ၣ်လီၤ. ကဲ ပမ့ၢ်ကွၢ်ဖဲန့ၣ် တၢ်ဒုးသုးဒုးသံအကစီၣ် ပလီၢ်သုသးတက့ၢ်. သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ် ဘၣ်မၤအသးခဲလၢာ်လီၤ. မးတဟဲဒံးခဲလၢာ်ဒံးဘၣ်. ထဲပတၢ်ဟဲလီၤစ့ဘ့, စ့ဘ့ဘျီဟဲယ့ၢ်ဘ့, ကိးညါကစၢ်ယွၤသးကညီၤပှၤ ဆှီၣ်န့ၢ်ပှၤလ့ၣ်ဘ့တဂၤ, နီၢ်ကိးညါဒံး, အဃိန့ၣ် ပဝဲသ့ၣ်တဖၣ် သရၣ် မဆါက ပဖုၣ်ဒ့ခွါသရၣ်တဂၤတဲဒၣ် တၢ်လဲၤမၤစၢၤတၢ်လၢ စံးတၢ်မ့ၢ်ဟံၣ်ပကး တၢ်လဲၤမတၤမးတကတိၤလၢၤဒီးပှၤဆ့ၣ်နီၤကွၢ်လီၤဝဲဟံၣ် တမ့ၢ်နသးကွၢ်, အိၣ်တဒါလၢလီၤပှီၢ်ခဲလၢာ်ခဲဆ့ ထံၣ်လၢနကးဃာ်လၢအူတဒါတအိၣ်လၢၤနီတခါ, ဒီးတကးဒံးဘၣ်, ပထံၣ်ဘၣ်ဒၣ်စ့ၢ်ကီးလၢကျဲသ့ၣ်တဖၣ်ဟးဂီၤ, သ့ၣ်တၢ်ကးတုၤလၢအဂံၢ်, တၢ်သ့ၣ်တဖၣ်အံၤ မ့ၢ်တၢ်တခါလၢလီၤပျံၤဒိၣ်မး, အန့ၣ်ဒီးမး, ထံဒိၣ်ဒၣ်ပမ့ၢ်တဲကိးဒၣ် 700 အဘၢၣ်ကဝီၤဖိလီၤ. မ့မ့ၢ်အသီ 40 ဒုး ညီဖျါလဲၣ်နီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤ လံာ်စီဆှံတဲဒၣ် ကစၢ်ခရံာ်တဲဝဲဒၣ် ကမၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်ဝဲဘၣ်. 7 န့ၣ်တဲဒၣ်လဲၣ်, အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီမုၢ်ကထီဒါတဘီမုၢ်, ဒီးတၢ်သၣ်ဝံၤအိၣ်ဃဲၤတဖၣ်, ဒီးတၢ်ဆါသံတသရိာ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဟူးဝးဆှဲးဆိးဝဲလၢအံၤတပူၤလၢန့ၣ်တပူၤလီၤ. အခဲအံၤ ပှၤကိးဂၤဒဲးဆိကမိၣ်တၢ်, တဲဒၣ်ထံကီၢ်တဘ့ၣ်အံၤ, ဆူညါတနံၣ်ပဆိကမိၣ်တၢ်တဘူၣ်လၢၤဘၣ်. အဂ့ၢ်ဒ်လဲၣ်, ပှၤထူစံၣ်ကွၢ်ကၢသ့ၣ်တဖၣ် အဘုဟါမၢ်စီ, ပသးမၤဒ်လဲၣ်. ဒ်န့ၣ်အသိးပထံၣ်ဘၣ်ဝဲဒၣ်, အခဲအံၤလၢပကီၢ်ဆီထံးတပၤန့ၣ်, တဲဝဲဒၣ်, တၢ်မၤစၢၤတလဲၤနီတဖုဘၣ်, မ့ၢ်မၤန့ၢ်အီၤယၤယၤတဘိသးခုတချုးအီၤ, တဲပတအိၣ်ဘၣ်ယၤယၤယံၤ, နမ့ၢ်ကနၣ်နသးကညီၤလီၤ. အဃိန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဝဲဒၣ် တၢ်သ့ၣ်တဖၣ်အံၤ လၢပှၤလၢတၢ်မၤစၢၤလၢထံအိၣ်, ပှၤတနီၤတုၤအခံထံၣ်ဘၣ်မလဲၣ်, တမၤန့ၢ်တၢ်မနုၤမးအတၢ်မၤစၢၤဒံးဘၣ်အိၣ်ဝဲဒၣ်စ့ၢ်ကီး. ဒီးတၢ်တခါအံၤ မ့ၢ်ဝဲဒၣ်တၢ်တခါလၢလံာ်စီဆှံတဲဝဲဒၣ် ပှၤတကလုာ်တကလုာ်ကထီဒါလိာ်အသး, ဒီးခံနသးကွၢ်, အိၣ်ဒၣ်လၢပဃၢၤဝးဝးလီၤ. ပှၤလၢမၤစၢၤတၢ်သ့ၣ်တဖၣ်ဘၣ်တၢ်က့ၤဖီၣ်, တမ့ၢ်ပှၤဂၤအိၣ်ဒၣ်ပှၤကလုာ်ဒၣ်အဝဲက့ၤဖီၣ်. အဃိပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤမၤအသး, ဒီးတကးဒံးဘၣ် တၢ်အိၣ်ဝံၤအိၣ်ဃဲၤတဖၣ် ဒီးတၢ်ဆါသံသတြူာ်, တၢ်ဆါသံသတြူာ်တဖၣ်ကအိၣ်ထီၣ်, ဟီၣ်ခိၣ်ကဟူးဝးဆှဲးဆိးလၢအံၤတပူၤ လၢန့ၣ်တပူၤလီၤ. ပကကွၢ်ဝဲဒၣ်ခံ တၢ်မၤအသးသ့ၣ်တဖၣ် လီၤပျံၤထီၣ်, လီၤပျံၤ တမ့ၢ်ပဆီလီၤပသးဘၣ်နီၤ, ပတဲပျးဝဲဒၣ် တၢ်လၢကစၢ်ခရံာ်တဲဝဲဒၣ် အအံၤမ့ၢ်ဒၣ်တၢ်ပနီၣ်ခံခါတခါ, ဒီးတကးဒံးဘၣ်တဲဒၣ်တၢ်မနုၤလဲၣ်, ဖဲအဆၢဖိ 9 န့ၣ်တဲလဲၣ်, တုၤနုၤတစု ပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ် ကသးဟ့သုလၢယမံၤအဃိလီၤ. တၢ်တခါအံၤစ့ၢ်ကီးပထံၣ်ဘၣ်ဝဲဒၣ်အခံ တၢ်မၤအသး ခီဖျိလၢပှၤစံၣ်တဲၤတဲလီၤကစၢ်အကလုၢ်ကထါအဃိန့ၣ်, ပထံၣ်ဘၣ်ဝဲဒၣ် တၢ်ကရၢကရိတနီၤနီၤန့ၣ် နလဲၤနဘါယွၤတန့ၢ်ဘၣ်. ကလီၤဝါတနီၤနီၤန့ၣ်တဲဝဲဒၣ် တၢ်လၢတၢ်ဒုးတၢ်ယၤန့ၣ် ဟဲဒၣ်လီၤလၢတၢ်ဘူၣ်တၢ်ဘါအဃိလီၤ. အဃိန့ၣ် နမ့ၢ်တဘါကစၢ်ယွၤန့ၣ် တၢ်ဒုးတအိၣ်ဘၣ်. အဝဲသ့ၣ်တနီၤနီၤဆိကမိၣ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ် ပထံၣ်ဘၣ်တၢ်လီၢ်တနီၤပလဲၤန့ၣ် နသးဘါယွၤပှၤတကဲဘၣ်. ပဝဲဒ်ပဘၣ်ယိၣ်တၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိပထံၣ်ဘၣ်ဒၣ်ခဲအံၤန့ၣ် တၢ်မၤအသး တၢ်အံၤသ့ၣ်တဖၣ် မ့ၢ်ဝဲဒၣ် တၢ်လၢ အဒိၣ်ကတၢၢ်ဒ် ပှၤကသးဟ့သုလၢ ယမံၤအဃိ, အဃိန့ၣ်ပထံၣ်ဘၣ်ဝဲဒၣ် လၢပထံပကီၢ်ပူၤတၢ်မၤမီၢ်သးန့ၣ် ပှၤလၢစံၣ်တဲၤတဲလီၤတၢ်လၢကစၢ်ခရံာ်အမံၤသ့ၣ်တဖၣ် ဘၣ်တၢ်သူၣ်ဒိၣ်သးဖျိးအီၤ, အဃိပဝဲသ့ၣ်တဖၣ် ကစၢ်ကလုၢ်ကထါအိၣ်ဃာ်ဝဲဒၣ်န့ၣ်လီၤ. မ့ၢ်ဝဲပမဲာ်ဆှး လၢပှၤကသးဟ့ပှၤ မ့မ့ၢ်တခီ ပဝဲသ့ၣ်တဖၣ် မ့ၢ်မုၢ်တနံၤအထံးန့ၣ် ပဝဲသ့ၣ်တဖၣ် ပကတဲတၢ်သးခုကစီၣ်လံ. အခဲပှၤကိးဂၤဒဲးလိၣ်ဝဲဒၣ် တၢ်သးခုကစီၣ်, ဘၣ်ဆၣ်တၢ်အိၣ်ဝဲဒၣ်တနီၤလၢတြီဝဲဒၣ်စ့ၢ်ကီးန့ၣ်လီၤ. ကဲ ဖဲန့ၣ်ပကထံၣ်အီၤဒီးတၢ်မနုၤလဲၣ်, 10 န့ၣ် တဲဒၣ်မနုၤလဲၣ်, ဝံယၣ်မုၣ်ကဲ 10 တုၤနံၤတစု ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. မစါကမၤကတနံၤယဘါယွၤဖဲဝံၤဒီး ပဒီပုၢ်ဝဲၢ်တဂၤဆဲးဝဲဒၣ် phone, သရၣ်ဘါထုကဖၣ်လၢယဂီၢ် နသးကွၢ်ယပိာ်စၢ်, ယကွၢ်အပိာ်စၢ်ဖိန့ၣ် အဝဲဆၢဃာ်အခီၣ်လၢထး ကမ့ၢ်လၢတခါခါလီၤ. ဒီးတကးဒံးဘၣ်ဖိသၣ်တဂၤ မ့ၢ်ယဘါထုကဖၣ်န့ၣ်အီၤ, အပၢ်တဲဒၣ်ဒ်လဲၣ်, ယဖိခွါန့ၣ် အဝဲဒၣ် နပျၢ်လိာ်အီၤတဂၤတဘူၣ်ဘၣ်. အဝဲဆိကမိၣ်ထဲကဘၣ်မၤသံလီၤအသးလီၤ. အဃိပထံၣ်ဘၣ်တၢ်ဆီၣ်သနံးသ့ၣ်တဖၣ်အံၤ အါထီၣ်ဝဲဒၣ်လၢသူၣ်စၢ်သးဘီၣ်သ့ၣ်တဖၣ်, ဒီးတနံၤညါအံၤ ပှၤအါဂၤအသးလီၤဘှါဝဲဒၣ် လၢတၢ်ဂ့ၢ်သ့ၣ်တဖၣ်အံၤအဃိစ့ၢ်ကီး လၢဟီၣ်ခိၣ်တၢ်ဆီၣ်သနံးအဃိန့ၣ်လီၤ. 11 န့ၣ်တဲဒၣ်လဲၣ်, ဒီးဝံဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဝံအဘျၣ် ကအိၣ်ထီၣ်ဝဲအါဂၤလီၤ. ဆိုတနံၤညါအံၤပဝဲသ့ၣ်တဖၣ် တၢ်လီတၢ်ဝ့ၤ လၢတၢ်ဘူၣ်တၢ်ဘါန့ၣ် မ့ၢ်တၢ်တခါလၢတမ့ၢ်လၢအခံမးဘၣ်. လၢစိၤဆၢကတီၢ်လၢမဲာ်ညါကတည်းကန့ၣ် ပထံၣ်ဘၣ်ဝဲဒၣ် အိၣ်ဝဲဒၣ် ဒ်သိးစီၤဘၣ်ယ့ၣ်ၡူး ပကထံၣ်ဘၣ်ဝဲဒၣ်, ဒီးတကးဒံးဘၣ် ပှၤလၢအလီတၢ်ဝ့ၤတၢ်သ့ၣ်တဖၣ်အိၣ်ဝဲဒၣ်, ဒီးစိၤဆၢကတီၢ်ခဲအံၤစ့ၢ်ကီး ပထံၣ်ဘၣ်ဝဲဒၣ် လၢတၢ်ဘူၣ်တၢ်ဘါတနီၤနီၤန့ၣ် အဝဲသ့ၣ်တဖၣ် ပထံၣ်ဘၣ်သူဝဲဒၣ် တၢ်စိတၢ်ကမီၤလၢအကမၣ်ဒီး အဝဲသ့ၣ်မၤဝဲဒၣ်, ပထံၣ်ဘၣ်ဝဲဒၣ်လၢတဘျီန့ၣ် ပှၤဟဲမၤဝဲဒၣ် တၢ်ရဲၣ်တၢ်ကျဲၤတခါ, ဒီးအဝဲသ့ၣ်ဒိးဝဲဒၣ် တၢ်အီၣ်တၢ်အီကကနန ဒိးန့ၢ်ဝဲတၢ်ဂီၤ, ဒီးအဝဲသ့ၣ်က့ၤတဲာ်ထီၣ်ဝဲဒၣ် အအံၤန့ၣ်မ့ၢ်ပတၢ်အိၣ်ဖှိၣ်လီၤ. အဒီးန့ၣ်ဟးကိးညီလၢတၢ်ကပိာ်ကပၤသ့ၣ်တဖၣ် ဟဲဒီးကနၣ်တၢ်သးခုကစီၣ်, ဒီးပှၤအါဂၤဟဲလၢန့ၣ် တၢ်သးခုကစီၣ်လဲၤကနၣ် ဘၣ်ဆၣ်အဝဲသ့ၣ်တဲ ပတၢ်အိၣ်ဖှိၣ်လီၤ. အဃိန့ၣ် ပလိၣ်ဘၣ်တၢ်မၤစၢၤတ့ၢ်တ့ၢ်လီၤ. ဒီးအဝဲသ့ၣ်ပှၤဆှၢလီၤန့ၢ်တၢ်မၤစၢၤ ဘၣ်ဆၣ်အဝဲသ့ၣ်သူဝဲဒၣ် လၢအဝဲသ့ၣ်တဖၣ်အဂီၢ်လီၤ. တၢ်သ့ၣ်တဖၣ်အံၤပနၢ်ဟူဘၣ်, ဒီးမၤစဲဃဲးအသး လၢပထံၣ်ဘၣ်အီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် ကဲပကွၢ်ဖဲ 11 န့ၣ်တဲလဲၣ်, အဝံၤနီၤ, 12, ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲ တုၤအကတၢၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးဘၣ်ဖဲန့ၣ်ဘၣ်လံ, ဆိဒီးတၢ်အဲၣ်တၢ်ကွံကစှၤလီၤ, ဒီးတၢ်အဲၣ်တၢ်ကွံဒ်စှၤလီၤစဲဃဲးလီၤ. ပထံၣ်ဘၣ်ဒၣ်အခဲအံၤ ပှၤအိၣ်ဒၣ်ထဲတၢ်သူၣ်က့ၣ်သးကါ တၢ်သူၣ်ဟ့သးဟ့သ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. ကဲအကတၢၢ်ဒ်မ့ၢ်တၢ်လၢဘၣ်သ့ၣ်ညါလီၤ. 14 အံၤဒ်မ့ၢ်တၢ်အကတၢၢ်တခါလၢ အဃိန့ၣ် တနံၤအံၤကစၢ်အကလုၢ်ကထါ ပအိၣ်လၢဖဲလဲၣ်ဖဲလဲၣ်ပနၢ်ဟူအီၤသ့လံ. 14 န့ၣ်တဲလဲၣ်, ဒီးဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤန့ၣ်တစု တၢ်အကတၢၢ်န့ၣ် ကကဲဘၣ်ဝဲလီၤ. ကဟဲဘၣ်ဝဲလီၤ. စီၤတၢ်အကတၢၢ်ဒ်န့ၣ် ကစၢ်ယွၤပာ်ဖျါဝဲဒၣ်လီၤတံၢ်လီၤဆဲး, ဘီမုၢ်အတၢ်သးခုကစီၣ်အံၤ ပှၤကိးဂၤဒဲးဒ်ကဘၣ်နၢ်ဟူဝဲဒၣ်, ပှၤကိးဂၤဒဲးကဘၣ်မၤန့ၢ်ဝဲဒၣ်ကစၢ်ခရံာ်, ကနၢ်ဟူဘၣ်ဝဲဒၣ်ခရံာ်အဂ့ၢ်န့ၣ်လီၤ. အအံၤမ့ၢ်တုၤဒ်န့ၣ် သ့ၣ်ညါအံၤသ့ဝဲဒၣ် သုဘၣ်သ့ၣ်ညါလၢ တၢ်အကတၢၢ်လံ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢကလံၤကျါမ့ၢ်ဂ့ၤ, လၢတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ဘၣ်တၢ်ရၤလီၤဝဲဒၣ်ကစၢ်ကလုၢ်ကထါအါထီၣ်အါထီၣ်, အဃိပာ်သူၣ်ပာ်သး တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ကစၢ်ခရံာ်တဲဆိဃာ်ဒၣ် တၢ်ပနီၣ် ဖဲအဝဲဒၣ်တချုးဟဲက့ၤတၢ်ပနီၣ်ဃုမံၤအံၤ ကမၤအသးမ့ၢ်ဝံၤဒီးဟီၣ်ခိၣ်အံၤဒ်ဘၣ်မလဲၣ်. အစူၢ်ကကတၢၢ်ဝဲဒၣ် ဖဲအဝဲဒၣ်ကဟဲက့ၤလီၤဝဲဒၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢပဘၣ်မၤအခံန့ၣ် လံာ်စီဆှံသိၣ်လိပှၤဖဲမးသဲ 25 အဆၢဖိ 7, ကဲ မးသဲ 25 အဆၢဖိ 7 န့ၣ်တဲဒၣ်ဒ်လဲၣ်. တုၤနံၤတစု ပှၤမုၣ်ကနီၤတဖၣ် ဂဲၤဆၢထၢၣ်, စီၤပၤမ့ၢ်တဲပှၤမုၣ်ကနီၤတဘၣ်မ့ၢ်လၢၤဝဲထဲတၢ်မနုၤလဲၣ်, ပှၤပိာ်မုၣ်တဂ့ၤ. တၢ်လၢတၢ်အိၣ်ဖှိၣ်န့ၣ်မ့ၢ်ဒၣ် သလၣ်မုၣ်ခရံာ် အသလၣ်မုၣ်ပိာ်မုၣ်အဃိန့ၣ် ပဝဲသ့ၣ်တဖၣ် ပကွၢ်ထံၣ်မှံလီၤက့ၤ ပဝဲသ့ၣ်တဖၣ်ပသးန့ၣ်တက့ၢ်. ဖဲန့ၣ်တဲလဲၣ်, တၢ်လၢပဘၣ်မၤန့ၣ်တၢ်မနုၤလဲၣ်, မုၣ်ကနီၤတဖၣ်, ခရံာ်တၢ်အိၣ်ဖှိၣ်တဖၣ် ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤ အမဲာ်အူဒၢလီၤ. အဆၢကတီၢ်ခံန့ၣ်မ့ၢ်ဆၢကတီၢ်ခံ, ဂဲၤဆၢထၢၣ် မၤဂ့ၤထီၣ်က့ၤ နမဲာ်အူဒၢ, ဂဲၤဆၢထၢၣ်ခဲလၢာ် မၤဂ့ၤထီၣ်က့ၤ နမဲာ်အူဒၢ. အဃိန့ၣ် ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပဝဲသ့ၣ်တဖၣ် လၢတဟါညါအံၤ ပ focus ဝဲဒ်အမ့ၢ်ဒၣ် ဖးဖီမုၢ်အသိးန့ၣ်, ပကကွၢ်က့ၤလံာ်စီဆှံလၢအအိၣ်ဝဲဒၣ်လၢဖးဖီမုၢ်တနီၤ, လၢတၢ်မၢဖိလၢပျၢၤသ့ၣ်တဖၣ်မၤတ့ၢ်တၢ်မနုၤလဲၣ်, ဒီးသိၣ်လိပှၤလၢပှၤမၤတၢ်မနုၤလဲၣ်, ဖးဖီမုၢ်ဆၢကတီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်ကဟဲလဲၣ်န့ၣ်, ပဝဲသ့ၣ်တဖၣ် ပကတဲာ်ကတီၤပသး လၢတၢ်ဂ့ၢ်အံၤစ့ၢ်ကီးန့ၣ်တက့ၢ်. တၢ်လၢဖးဖီမုၢ်န့ၣ် ပဘၣ်သ့ၣ်ညါဝဲဒၣ်တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်တၢ်အခံးအကတၢၢ်ဆၢကတီၢ်, အခီပညီတခီဆူ, ဆိတၢ်လၢမုၢ်နၤန့ၣ်အိၣ်ပှဲၤတီၤလဲၣ်, အိၣ်ဝဲဒၣ်မုၢ်ဟါ, မုၢ်နၤ, မုၢ်နၤယိာ်တခါဒံးဧါ, မုၢ်ဟါမုၢ်နၤလဲၣ်နီၤ, အဘျီဖးဖီမုၢ်ဘျီဂီၤ, ဆိန့ၣ် သၢက အိၣ်ဒံးဧါ, မုၢ်နၤ မုၢ်ဟါ, မုၢ်ဟါဆိက့မုၢ်ဟါန့ၣ်, ဘျီမုၢ်နၤ, မုၢ်နၤယိာ်တခါဒံးဧါ, ကဲမုၢ်နၤယိာ်, မုၢ်နၤယိာ်လီၤတၢ်မနုၤလဲၣ်, ဖးဖီမုၢ်, ဘျီဟဲဂ့ၤလီၤတၢ်မနုၤလဲၣ်, မုၢ်ဂီၤ, မုၢ်ဝါ, ဒ် စီၤဖးဖီမုၢ်န့ၣ်အိၣ်လၢတၢ်မနုၤအဆၢကတီၢ်လဲၣ်, တၢ်လီၢ်ခံကတၢၢ်, လၢတၢ်လီၢ်ခံကတၢၢ်အဆၢကတီၢ် အခီပညီန့ၣ် တုၤဖးဖီမုၢ်န့ၣ် ပှၤတမၤလၢၤတၢ်နီတဂၤဘၣ်. တုၤလၢဖးဖီမုၢ်န့ၣ် ပှၤတလဲၤက့ၤတဖံးမၤလၢၤ ပှၤအိၣ်ကိးဂၤဒဲးလၢတၢ်မနုၤလဲၣ်, မ့ၢ်အိၣ်လၢတၢ်မၤဒီးတၢ်မၤလီၢ်, မ့ၢ်အိၣ်ဝဲဒၣ်လၢ လီၢ်မံခိၣ်ဒီးလီၢ်မံခိၣ်, မ့ၢ်အိၣ်လၢဟံၣ်ပူၤ, ဆၢကတီၢ်ဒ်န့ၣ်စ့ၢ် ပှၤကိးဂၤဒဲးအိၣ်လၢတၢ်မနုၤလဲၣ်, အိၣ်ဝဲဒၣ်လၢ တၢ်အိၣ်ဂၢၢ်အလီၢ် ခီပညီန့ၣ် တမ့ၢ်လၢပှၤလဲၤလူၤကလုၡါ အဆၢကတီၢ်လၢၤဘၣ်မး, ပှၤဟးတသ့လၢၤဘၣ်. စီၤဆၢကတီၢ်ဒ်န့ၣ် အဆၢကတီၢ်န့ၣ် တၢ်လၢပဘၣ်သ့ၣ်ညါန့ၣ်မ့ၢ်ဒၣ် ဖးဖီမုၢ်ကိးလၢမုၢ်နၤအယိာ်ကတၢၢ် အဆၢကတီၢ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် တၢတတီၤလၢလံာ်စီဆှံပူၤပာ်ဖျါဝဲဒၣ် လၢဖးဖီမုၢ်ဆၢကတီၢ်န့ၣ် တၢ်မၢဖိလၢပျၢၤသ့ၣ်တဖၣ် အဝဲသ့ၣ်မၤတၢ်မနုၤလဲၣ်န့ၣ် ပကကွၢ်ဝဲဒၣ် ဖဲမၤတၢ်အဆၢဖးဒိၣ် လံာ်မၤတၢ် အဆၢဖးဒိၣ် 20 အဆၢဖိ 7 နီၤ, လံာ်မၤတၢ်အဆၢဖးဒိၣ် 20 အဆၢဖိ 7 န့ၣ် ပကထံၣ်ဘၣ်ဝဲဒၣ် ပကဖးတဆၢဖိဧါ, ပမ့ၢ်ဖးတဆၢဖိဒီး ပဝဲသ့ၣ်ပမၤန့ၣ်တဆၢဖိန့ၣ်နီၤ. စီၤပကထံၣ်ဖဲန့ၣ်တၢ်မနုၤမၤသးလဲၣ်. ဒီးနွံနံၤအကျါမုၢ်ခီထံးန့ၣ် ပအိၣ်ဖှိၣ်ရိဖှိၣ် ဒ်သိးကစိာ်ဘျဲးကိာ်, ဒီးစီၤပီလူးသးကဟးထီၣ်လၢမုၢ်ဆ့ၣ်ထီၣ်တနံၤသတးဒီး စံၣ်တဲၤတဲလီၤတၢ်တုၤလၢဖးဖီမုၢ်လီၤ. စီၤပီလူး အါတက့ၢ်ပဝဲပတဲလဲၣ်, ခဲမုၢ်ဆ့ၣ်နကဘၣ်ဟးတၢ်ဂီၤနီၤ, မ့ၢ်မလဲၣ်, ဟဲမံစိၤစိၤ, မံစိၤစိၤ, ဘျီဘျီကဲလဲၣ်ကဲဆ့လီၤ. စီၤပီလူးခဲမုၢ်ဆ့ၣ်ကဘၣ်ဟးတၢ်လီၤ, ဘၣ်ဆၣ်တၢ်မနုၤတဝံၤဒံးဘၣ်လဲၣ်. တၢ်သိၣ်တၢ်သီတၢ်ရဲၣ်တၢ်ကျဲၤတဝံၤဒံးဘၣ်အဃိန့ၣ် အဝဲသ့ၣ်အိၣ်ဖှိၣ်မ့ၢ်အိၣ်ထံချီမ့ၢ်ကတိၤသကိးတၢ်မ့ၢ်ဘါယွၤလဲၣ်. ဘါယွၤနၤဧၢ, ဆၢကတီၢ်ဒ်န့ၣ်အဃိ ယတဲသု ပဖးဖီမုၢ်ပဘၣ်မၤအါထီၣ်တၢ်မနုၤလဲၣ်, ဖးဖီမုၢ်တၢ်ဘါဘၣ်လံအသၢ, နာ်က့ဖဲန့ၣ်တၢ်တၢ်ဒၣ်ထံၣ်အီၤသၢကထြၢလွံၢ်ကထြၢကွၢ်. စီၤပထံၣ်ဘၣ်ဖဲန့ၣ်န့ၣ် စလၢမံဒံစါတအိၣ်ဘၣ် solar လၢတမ့ၢ်အီၤကိၣ်, ဖဲန့ၣ်ပှၤဒွဲၣ်တၢ်မနုၤလဲၣ် မဲာ်အူဒၢမး, ဆိဂ့ၤဂ့ၤ မဲာ်အူဒၢဂ့ၤဘျီန့ၣ် စီၤပီလူးအီၤန့ၣ် အဝဲဒၣ် ခဲမုၢ်ဆ့ၣ်ကလဲၤလီၤ. ဒီးမတၤမၤတတြီသရၣ်ဧၢ, မၤလီၤဖုၣ်ဖုၣ်ဖိလီၤ မတၤမၤတတြီဘၣ်နီၤ. ဝဲက့ၤနမံသးစံၣ်တဲၤတဲလီၤ တနီၤနီၤတဲစံးယၤ 7 မိနစ်ပဲလို့, ဒီးန 7 မိနစ်ဘျီနလဲၤမၤလီၤ, ဂီၤလၢအဂ့ၤ, ဖးဒီးလံာ်စီဆှံတဆၢ နကွၢ် 7 မိနစ်ပှဲၤလၢအသၢ ဆိုတော့န့ၣ် ဖဲပကထံၣ်ဘၣ်တၢ်မနုၤမၤသးလဲၣ်. ပ ပကထံၣ်ဘၣ်ဝဲဒၣ်လၢ စီၤပီလူးဝဲဒၣ် ဒီတနၤတုၤလၢတၢ်မနုၤလံလဲၣ်, မုၢ်နံၤအခံကတၢၢ်လၢအန့ၣ် အမုၢ်တနၤလံ. အဝဲဒၣ်မၤမလဲၣ်, ပကထံၣ်ဘၣ်ဝဲဒၣ်လၢ အဝဲဒၣ်စံၣ်တဲၤတဲလီၤတၢ် ဒီး မ့ၣ်အူဒၢအိၣ်အါဖျၢၣ် လၢပအိၣ်ဖှိၣ်ရိဖှိၣ်အဒၢးပူၤ တၢ်ထီၣ်ထီတတီၤအပူၤလီၤ. အခီန့ၣ် မ့ၣ်အူဒၢအိၣ်အါကံမး, အဘျီန့ၣ်တၢ်ကသါထီၣ်နၤ, တၢ်ကသါထီၣ်ဘျီန့ၣ် ဖဲန့ၣ်ပကထံၣ်ဘၣ်ဒၣ်လၢမတၤလဲၣ်, ပှၤဖိသၣ်ခွါ စီၤအူတူၣ်ဃူၣ်တဂၤန့ၣ် တၢ်ကိၢ်သါ, အခီပညီတၢ်ကိၢ်ဘျီဒီး ဒ်သိးပမ့ၢ်တဲဒီး တၢ်ကိၢ်သဝံမး, တၢ်သဝါထီၣ်, တၢ်တခါအံၤဘၣ်လ့လၢ်ကနး ကဲဝဲကစိမလၢ အဝဲဘၣ်တဲအါတက့ၢ် မံခ့ မံခ့အနီၢ် တၢ်သဝါထီၣ်, တၢ်သဝါထီၣ်အီၤဘျီ အဝဲဒၣ်ဘၣ်မလဲၣ်, ဆ့ၣ်နီၤဝဲဒၣ်လၢတြဲၤနါတိၤအပူၤအဃိန့ၣ် ပှၤမ့ၢ်ဘါယွၤန့ၣ် တဘၣ်ဆ့ၣ်နီၤလၢဃီတီၢ်ခိၣ်ဒံး သုကကဲထီၣ်စီၤအူတူၣ်ဃူၣ် ဖဲဘျီအဝဲမံသပ့ၤ, မံသပ့ၤတမ့ၢ်မံဘၣ်အသးဘၣ်နီၤ, တဲဒၣ်လဲၣ်, သပ့ၤဘၣ်အသး, မံသပ့ၤဝဲဘျီဘၣ်မလဲၣ်, လီၤတဲာ်လီၤ. အခီပညီန့ၣ် တယဲတၢ်လၢပအဲၣ်ဒိးတဲန့ၣ် ပှၤတဂီၢ်န့ၣ် ဘါထုကဖၣ်တုၤဒၣ်လဲာ်လၢ ဖးဖီမုၢ်ဆၢကတီၢ်ပှၤလီၤတဲာ်ဘၣ်အသး, နာ်က့ပတထံၣ်ဘၣ်အီၤ စီၤပီလူးဘၣ်တၢ် ပတပာ်ဒံးပာ်ကမၣ်တဖျါနီတခါ ခီပညီန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်အဂုာ်ကျဲးစၢး, အဃိန့ၣ် ယဲဒ်ယဘါဘှံးဝဲလၢဖးဖီမုၢ်ကကနနတဘျီ, တၢ်လၢပဝဲသ့ၣ်တဖၣ် ပအိၣ်လၢယကီၢ်ပယီၤန့ၣ် ဒီးယဒူၣ်ဖိတၢ်အီၣ်ကကနနဖဲန့ၣ်တဘျီ, တၢ်ယဲမ့ၢ်တုၤလၢမုၢ်ယဲၢ်နံၤန့ၣ်, ဖဲန့ၣ်ယဒုၣ်တၢ်အီၣ်, ဒီးဖဲန့ၣ်ယဒုၣ်တၢ်အီၣ်ဒီး ဒီးတကဘီယူၤလီၤ, ကဘီယူၤမဲာ်ကျးဟဲဒိးတၢ်မနုၤတၢ်နဒုၣ်တၢ်အီၣ်ဘျီန့ၣ် ပှၤဟဲဒိးတၢ်မနုၤတၢ်မနုၤ တလိၣ်နအီၣ်, ပှၤဟဲစိာ်သယါလိန့ၣ် thanks, ပှၤဟဲစိာ် ဒါအိၣ်ထံ တအိၣ်ဘၣ်, ဒီးဆိကမိၣ် မ့ၢ်တုၤဝဲဒၣ် 12 နၣ်ရံၣ်မ့ၢ်ဘျၢၣ်ဆိဘၣ်မလဲၣ်, အ့စ့လီၤန့ၣ်, ကမ့ၢ်ဧါ နကီၢ်ပယီၤ 12 နၣ်ရံၣ်ဘျၢၣ်လီၤ လဲၤနုာ်လီၤလၢအမဲရကၤမုၢ်ယဲၢ်နံၤအါဒီးလီၤ. အဘျီအံၤတၢ်ကဲမုၢ်ယဲၢ်နံၤခံသီ, အိၣ်ပသ့လၢကဘီယူၤန့ၣ် ဒီးနးနး ဒီးစံၣ်လီၤဒီးမ့ၢ်အဒီးမုၢ်ယဲၢ်နံၤန့ၣ်, တၢ်တခါဖးပျ့ၤ ဒီးတၢ်တဟါန့ၣ်လီၤ ပလဲၤတုၤလီၤ ဟံၣ်ကစၢ်တဂၤန့ၣ် သံၣ်ပှၤသူၣ်ခုသးခုတဲသရၣ်ဧၢ, ပဟဲက့ၤကတုၤလၢမနၤခီ 11 နၣ်ရံၣ်တခီ, ဟဲဘါသကိးတၢ်ဒီးပှၤနီၤ. နလဲၤတုၤလၢအမဲရကၤန့ၣ် မနၤခီဒီးမုၢ်ဆါခီဘျါဘျါ အဆိကတၢၢ်တၢ်လၢနခးစၢ်အီၤန့ၣ် နမဲာ်ချံကိၢ်အူလီၤ. လံအီၤန့ၣ် နမံဆ့ၣ်န့ၣ် လၢန့ၣ်အီၤန့ၣ်ဘၣ်မလဲၣ် မုၢ်ဆါခီန့ၣ် မဲာ်ချံကိၢ်အူဂီၤဒီဒူၣ်, ဒီးဖဲန့ၣ်ယကစၢ်တဂၤန့ၣ် ကဲသူၣ်အိၣ်သးအိၣ်ပှၤဒီး အဝဲန့ၣ် ပလဲၤဘါယွၤ, ဒီးနသးဝံၣ်တၢ်ဒ်သိးဒံးမီၢ်န့ၣ်, ဘၣ်ဆၣ်နမဲာ်ချံဂီၤတဂၤကွၢ် မဲာ်ချံဂီၤတဂၤကွၢ် မဲာ်ချံဂီၤ, အဘျီန့ၣ်ဝဲတကျါန့ၣ် တဲတၢ်အိၣ်ဖှိၣ်သရၣ်ဒ်ဝဲပဖီယၤသရၣ် တၢ်အိၣ်ဖှိၣ်သရၣ်ယၤလီၤ. တၢ် 12 နၣ်ရံၣ်တခီမး နစးဘါဘၣ်ယွၤန့ၣ်, နဘါယွၤန့ၣ် နမၤအံၤလီၤထဲ နတၢ်ခါမၤလီၤ. ဘါတခီခီဘၣ်ဆူၣ်လီၤဘ့ၣ်တခီခီ, ဘါတခီခီဘၣ်ဆူၣ်လီၤဘ့ၣ်တခီဒီး လီၤကမၢကမၣ်, လၢခံဒီးပဘါယွၤဝံၤအီၤမၤအမ့ၢ်အိၣ်တ့ၢ်ဒီး ယၤဒီးဟံၣ်ကစၢ်ခံဂၤလီၤ. ပတံၤသကိးအိၣ်လၢတၢၢ်ကပၤဟိဒံးတနီၤ, နီၢ်တနီၤနီၤနငိၢ်လီၤခိၣ်, နီၢ်အလၢ်လၢ်လၢ် ဖးကၢ်, နီၢ်အဃိန့ၣ် စီၤအူတူၣ်ခူၣ်, စီၤအူတူၣ်ခူၣ် လီၤတဲာ်တဆါဘု, လၢနဘါယွၤလၢအဲၣ်ယၤခီအပူၤဘၣ်မး မံခ့ဒ်န့ၣ်, လံခါဒီးပှၤဒွဲၣ်ပသ့မဲာ်အူတၢ်တၢ်ကိၢ်ဘျီန့ၣ် အဝဲတၢ်သဝါထီၣ်, ဒီးလီၤတဲာ် ဘၣ်ဆၣ်တသံဘၣ်နီၤ, နဘါယွၤအဃိန့ၣ် ယတထံၣ်ပှၤသံနီတဘျီ, နမ့ၢ်သးကသံဒီးဘၣ်မလဲၣ် လံာ်စီၤပ့းတရူး, မၤမူထီၣ်အဃိဘါယွၤ နတသံ, နမ့ၢ်လီၤတဲာ်နၤ နတသံ, အအံၤမ့ၢ်တၢ်တခါလၢပထံၣ်ဘၣ်လၢဖးဖီမုၢ်ဆၢကတီၢ် အပျဲၢ်အဘီၣ်သ့ၣ်တဖၣ် ကတဲာ်ကတီၤသး, ဒီးတနၤစံၣ်တဲၤတဲတၢ်ဝံၤဒီးဂီၤခီဒီးတၢ်မလဲၣ် ခါထီၣ်ဝဲဒၣ်ဆူတၢ်လဲၤဒီး လဲၤဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ် ပထံၣ်ဘၣ်ဝဲဒၣ်ဖးဖီမုၢ် အတၢ်ဘူၣ်တၢ်ဘါလၢတၢ်မၢဖိသ့ၣ်တဖၣ်အစိၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပကွၢ်ဖဲလံာ်မၤတၢ်အပူၤလီၤ. လံာ်မၤတၢ်အဆၢဖးဒိၣ် 16, လံာ်မၤတၢ်အခါဒ်ပနၢ်ဟူတလီၢ်လီၢ် တလီၢ်လီၢ်, ဒီးယအဲၣ်ဒိးသံကွၢ်ဝဲဒၣ်, တၢ်သံကွၢ်ဖဲအံၤအိၣ်ဝဲဒၣ်တခါစ့ၢ်ကီးလၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. ကဲလံာ်မၤတၢ်အဆၢဖးဒိၣ် 16 ဆၢဖိ 25 န့ၣ်, 25, 26, 25 န့ၣ်လီၤ. တဲဒၣ်ဒ်လဲၣ်. ဒီးလၢဖးဖီမုၢ်န့ၣ်, စီၤပီလူးဒီးစီၤစံလၤ ဘါထုကဖၣ်တၢ် တၢ်မိၣ်သ့ၣ်ညါသး သးဝံၣ်သးဆၢယွၤန့ၣ်ဒီး, တမ့ၢ်သးဝံၣ်ဒီး, လၢဖးဖီမုၢ်ဆ့ၣ်, တဲဝဲဒၣ်မလဲၣ်, သးဝံၣ်သးဆၢယွၤ, ပထံၣ်လံာ်စီဆှံသူဝဲမုၢ်တယုၢ်ညါနီၤ, လၢဖးဖီမုၢ်ဆ့ၣ်တတဲသးဝံၣ်တၢ်ဘၣ်, တဲဝဲဒၣ်မလဲၣ်, သးဝံၣ်သးဆၢယွၤ, ဆိဒီးသုနၢ်ပၢၢ်န့ၣ်ဒ်လဲၣ်. တမ့ၢ်လၢပှၤမၢဆူၣ်ဘၣ်ဒီး တၢ်သးဝံၣ်သးဆၢခီဖဲန့ၣ်, တမ့ၢ်လၢပှၤတဲကဲ သးဝံၣ်သကိးတၢ်သးအါညါပါညါနီၤ, တမ့ၢ်ဒ်န့ၣ်, တမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢဝဲ ဘၣ်ဆၣ်အဝဲသ့ၣ်အသးပူၤန့ၣ် သူၣ်ဝံၣ်သးဆၢတၢ် အခီပညီန့ၣ် အဝဲသ့ၣ်တဖၣ် ဖးဖီမုၢ်ဆၢကတီၢ်န့ၣ် ဘါထုကဖၣ်, ဒီးတနံၤန့ၣ် ပှၤစံးအီၤ ပှၤတီၢ်အီၤ တအိၣ်ဘၣ်ထံ တအီၣ်ဘၣ်တၢ်ကွံာ်အံၤစ့ၢ်ကီး, ဘၣ်ဆၣ်လၢဖးဖီမုၢ်ဆၢကတီၢ်လၢအဝဲသ့ၣ်အိၣ်လၢဃိာ်ဆၢကတီၢ်န့ၣ် ပှၤဒီတံၤဒီသကိးခံဂၤအံၤန့ၣ် အဝဲသ့ၣ်တဖၣ် လၢဖးဖီမုၢ်ဆၢကတီၢ်န့ၣ် လံာ်စီဆှံတဲဒၣ်ဖဲလဲၣ်, ဘါထုကဖၣ်တၢ်, တၢ်လၢဃိာ်ပူၤန့ၣ် ပဘါထုကဖၣ်သ့ဧါ သ့န့ၣ်, နလဲၤစိာ်သးတၢ်အဂၤတသ့လီၤ, နလဲၤစိာ်ကစၢ်ယွၤတသ့, သ့ပသ့နီၤ, ဘါထုကဖၣ်တၢ် သးဝံၣ်သးဆၢယွၤ, ဒီးပှၤဃိာ်ဖိအပရံးသးမတၤလဲၣ်, ပရံးသးအိၣ်အဃိာ်ဖိလီၤ. စရီန့ၣ် ပထံၣ်ဘၣ်ဒၣ်လၢ အဝဲသ့ၣ်တဖၣ်ဖးဖီမုၢ်ဆၢကတီၢ် ဘါထုကဖၣ်သးဝံၣ်တၢ်, အဝဲသ့ၣ်အိၣ်ကတဲာ်ကတီၤသး, စရီပထံၣ်ဘၣ်ပှၤတဖု ပှၤမ့ၢ်ဖီၣ်ဃာ်နာ်က့အီၤ မ့ၢ်အိၣ်ဘၣ်တၢ်လၢအဃိာ်ပူၤန့ၣ် အဝဲသ့ၣ်တၢ်လၢအမၤဝဲတခါန့ၣ်တၢ်မနုၤလဲၣ်, ဘါထုကဖၣ်တၢ်, သးဝံၣ်သးဆၢယွၤန့ၣ်လီၤ. အဃိန့ၣ် တၢ်တခါအံၤပကထံၣ်ဘၣ်ဒၣ်စီၤပီလူးအ technique လၢပမၤလိန့ၢ်အီၤဖဲ, တၢ်လၢစီၤပီလူးန့ၣ် အကျန်းမာရေးတဂ့ၤဘၣ်, တၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်ဆၣ်ပကထံၣ်ဘၣ်အဝဲဒၣ် လၢမုၢ်ကတီၢ်န့ၣ် စံၣ်တဲၤတဲလီၤတၢ်လၢဖးဖီမုၢ်, အခံတတီၤမၤဒီးမနုၤလဲၣ်, ဘါထုကဖၣ်တၢ်, ဒီးသးဝံၣ်ကစၢ်ယွၤအဃိန့ၣ် ပထံၣ်ဘၣ်ဒၣ် တၢ်လီၤဆီမၤအသးလၢအဝဲဒၣ်အတၢ်အိၣ်မူပူၤ ပထံၣ်ဘၣ်ဒၣ်လၢ ဖးဖီမုၢ်ဆၢကတီၢ်လၢစီၤပီလူးအတၢ်အိၣ်မူပူၤန့ၣ်လီၤ. ဒီးတမ့ၢ်အီၤလၢအဝဲသ့ၣ်အီၣ်ပှၤဟဲဒီးအီၣ်ကိၢ်အဃိ, တမ့ၢ်စ့ၢ်ကီးလၢဃိာ်တြဲၤအီၣ်ဒီးအဃိ, ဘၣ်ဆၣ်တနံၤအံၤတၢ်လၢအဒုးထူၣ်ဖျဲးထီၣ်က့ၤအဝဲသ့ၣ်ဒ်မ့ၢ်ဒၣ်တၢ်မနုၤလဲၣ်, တၢ်စံးထီၣ်ပတြၢၤ ဒီးတၢ်ဘါထုကဖၣ်အံၤန့ၣ်လီၤ. အဃိန့ၣ်တနံၤအံၤ ပဝဲပထံပကီၢ်တဘ့ၣ်အံၤ အခ့အပှၤလၢပဝဲသ့ၣ်တဖၣ် လိၣ်ဝဲဒၣ်တၢ်မနုၤလဲၣ်, ဖးဖီမုၢ်အတၢ်ထုကဖၣ်, ဖးဖီမုၢ်အတၢ်သးဝံၣ်သးဆၢ, တမ့ၢ်နမၤဆူၣ်ကန့ၢ်, ကဘၣ်မ့ၢ်လၢတၢ်မနုၤလဲၣ်, တၢ်သးဝံၣ်သးဆၢမၤဘၣ်မနုၤလဲၣ်, တၢ်လီၢ်ဂၤမ့ၢ်တအိၣ်ထီၣ်ဆိ လၢပှၤသးဝံၣ်တၢ်အကတီၢ်ဖဲ တၢ်မနုၤ ပှၤသးဝံၣ်တၢ်အဘၢၣ်ကဝီၤဖဲ တၢ်မနုၤကမၤသးလဲၣ်, ဃိာ်တြဲၤ, တၢ်ခံး, တၢ်အၢတၢ်သီ ကအိၣ်ထီၣ်အသးန့ၣ်လီၤ. ကဲပမၤလၢသရိာ်ပူၤ မ့ၢ်တန့ၢ်ဒံးဘၣ် တန့ၢ်စ့ၢ်ယၤဒ်အကၠီဒိၣ်ဘၣ်န့ၣ်, ပမ့ၢ်မၤလၢဖံးအီၤတသ့, ခံယတဲခံဂ့ၤတၢ်, တၢ်ဖးဖီမုၢ်အတပၢၢ်လီၤပူၤဒိၣ်နီတဂၤ, အဂ့ၢ်ဘၣ်ပာ်သူၣ်ပာ်သး, စးထီၣ်ဖဲပှၤတဲဒၣ်ပှၤဖှီၣ်ဖိသၣ်သ့ၣ်တဖၣ်လၢအမ့ၢ်လၢစရီမး, ပလီၤတယ့နိဒီးကစၢ်ယွၤ ဒီတဒၢဘၣ်ဖိသၣ်သ့ၣ်တဖၣ်အံၤ, အမံၤသ့ပှၤသုထဲစ့ၢ်ကီးအယံၤတဂ့ၤ, ပဘၣ်ဘါထုကဖၣ်, တကပၤန့ၣ်လၢထံ, လၢတၢ်ပလၢ်တပၤ ဒီးပှၤလၢအအိၣ်လၢထံကျါဒ်မတၤမးတလဲၤစ့ၢ်အီၤစ့ဘၣ်သ့ၣ်ညါ, ဘၣ်ဆၣ်ပှၤလၢအိၣ်ခူသူၣ်ကိၢ်တၢ်ပာ်သဂၢၢ်ဒီးတၢ်မနုၤလဲၣ်, ပှၤစ့ဒီးအဲၣ်စ့ဘျီဘၣ်ဘါထုကဖၣ်, အဃိန့ၣ် ခဲအံၤနာ်က့ ပဝဲပတၢ်နာ်က့ဘၣ်မနုၤလဲၣ်, ပကဘၣ်အိၣ်ဝဲဒၣ်လၢဖးဖီမုၢ်တၢ်ထုကဖၣ်, ဒီးတၢ်သူၣ်ဝံၣ်သးဆၢဆၢကတီၢ်လီၤ. ပမၤန့ၢ်အစ့ၢ်ကီးအဂ့ၤကတၢၢ်လီၤကွၢ်, ဘၣ်မနုၤလဲၣ် မုၢ်တနံၤလၢကစၢ်ခရံာ်မ့ၢ်ဟဲက့ၤ, ပဝဲသ့ၣ်တဖၣ် ပတလိၣ်မဲာ်ချံဂီၤနါချံဂီၤလၢၤ, ပတၢ်ကဲထီၣ်အစ့ၢ် အိ ကစၢ်နကဟဲက့ၤဒ်အံၤ ယသ့ၣ်ညါဆိဃာ်လၢသရၣ်လီၤ တဲဆိဃာ်လၢမၤကဲ Bible study ယသ့ၣ်ညါဒၣ်အဃိ ယစ့ၢ်ဃာ်ယသးယံာ်လံ ကစၢ်ခရံာ် ကသးခုပသ့ၣ်နီၤ ဆိ ကသးခုပသ့ၣ်လီၤ. တၢ်ယဆၢကနၢ်ဟူဖးယံာ်လံ, ယနၢ်ဟူလီၤနၤလီၤ, ယနၢ်ဟူလီၤနၤက့တဂၤလီၤ, မ့ၢ်ပှၤ ကပိာ်မဲာ်ပိာ်နါကံကဲး, ဘၣ်ဆၣ်ဝဲပသ့ၣ်တဖၣ်မနုၤလဲၣ် ပဂဲၤဆၢထၢၣ် ဒီးကတဲာ်ကတီၤဆိဃာ် ပမ့ၢ်အူဒၢလံမး, စရီ တၢ်မံၤမၤသးဒ်န့ၣ်, ကစၢ်ဧၢ ယသ့ၣ်ညါဒၣ် နကဟဲက့ၤဆိဃာ် ပသ့ၣ်ညါဖးယံာ် ပဖးလံာ်စီဆှံန့ၣ် နကဟဲက့ၤဒ်အဆ့ၣ်မးအိၣ် ပသ့ၣ်ညါအဃိ ပကၠီၣ်ဃာ်ပသးလၢဖးဖီမုၢ်န့ၣ်ဘၣ်မနုၤလဲၣ်, ပပၢၢ်လီၤ, ပခိးဃာ်နၤ, အိၣ်ကစၢ်ခရံာ်ကသးခု ကုၢ်လၢအဂ့ၤဒၣ်ကလုၢ်တီ, ယဆိကမိၣ်ကတဲဘၣ်တဘျီဃီလီၤ. အဃိန့ၣ် တနံၤအံၤမ့ၢ်တၢ်တခါ လၢပဝဲသ့ၣ်တဖၣ်အပူၤ ကတဲာ်ကတီၤဆိပသးသ့န့ၣ်လီၤ. အဃိယတဲထီဘိလီၤ, ပကၠိတဂၤ အဝဲကဟဲကွၢ်ဒၣ် တိုင်းရင်းသားအက, ပထီၣ်လံာ်စီဆှံကၠိခါန့ၣ် ပကးတဘၣ် ပဘၣ်လဲၤကး, အကၠီတလါတနၤနၤပှၤလၢဖဲသိလၢတကလီၢ်, အဲၣ်ဘျီဆ့ၣ်နီၤကွၢ် 3 မိနစ်က့ၤ, ယဲတၢ်ပူၤမးတဆဲးကးလဲၣ်သး, နာ်က့လၢအဝဲကဟဲကွၢ်ဒၣ်ကဘၣ်ကၠီတလါ, တနံၤအံၤကစၢ်ခရံာ်ကဟဲက့ၤတဲဆိဃာ်အိၣ်နံၣ် 2000 ဘျဲၣ်လံ, နစးကၠီနသးလံဧါ, ပတစးကၠီပသးလံ, တကြၢးကၠီပသးလံ သုကနၣ် ဆိုတော့ ပကဘၣ်မၤဂ့ၤတၢ်မနုၤ ပဘၣ်မံဂ့ၤဆိဆိတစဲး, ဘၣ်မံဂ့ၤဆိဆိလီၤဂာ်မလဲၣ် ဖးဖီမုၢ်ကဟံးအါထီၣ်က့ၤတၢ်ဆၢကတီၢ်တစဲး, အအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်မး ယနၢ်ဟူဖိသရၣ်ဒိၣ်ဒံးကစၢ်, တဲဒၣ်သးစံၣ်တဲၤတဲလီၤတၢ် သးကွဲးယွၤအတၢ်စံၣ်ညီၣ် သးကွဲးဃာ် တုၤလၢ 9 နၣ်ရံၣ် တုၤတၢ်လဲၤဒိးအခွဲးလီၤလံာ်ဖယါဒၣ်လီၤန့ၣ် တၢ်ဖယါဒၣ်လဲၤတဘိ ယွၤအတၢ်စံၣ်ညီၣ် ကစံၣ်ညီၣ်ဟီၣ်ခိၣ်ဖိဒ်န့ၣ်လီၤ. ဘၣ်ဆၣ်ဖဲဖးဖီမုၢ်အဆၢကတီၢ်န့ၣ် ကစၢ်ယွၤကိးပလီၢ်သး က့ၤပျ့ၤက့ၤနတၢ်စံၣ်လီၤ, နတၢ်စံၣ်တဲၤတဲလီၤ, ကွဲးက့ၤလၢယွၤအတၢ်အဲၣ် ဒီးသးကၠီဃာ် သးကွဲးဃာ်ပသ့လၢဟါခီ 7 နၣ်ရံၣ်တုၤလၢ 9 နၣ်ရံၣ် အဂ့ၢ်ကစၢ်ယွၤကိးပလီၢ်သးလၢဖးဖီမုၢ်သးကွဲးလီၤ နအံၤဝဲဒီဒုဝံၤခဲလၢာ်ခဲဆ့လၢ ဟဲက့ၤဟီဂဲၤ နကနၣ်မုာ် လီၤဆီ အဃိန့ၣ်တနံၤအံၤဖးဖီမုၢ် ယဲယစိာ်မူတဘျီ တၢ်တနံၤန့ၣ်ယမံတန့ၢ်ဘၣ် ယနၢ်ပူၤဒ်သိးလီၤ လၢတၢ်ခဲလၢာ်, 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 မ်ပစံးဘျုးယွၤ, သီၣ်ဒီနၤ, အိၣ်တသ့လၢၤဘၣ်, ဖီၣ်ထီၣ်ဘီဖဲကွဲးလီၤ, ဒီးတုၤက့ၤဒ်ပသးပၠီၣ်မီၢ်န့ၣ်, လၢတၢ်ခဲလၢာ် ပသးပဘၣ်မီၢ်န့ၣ် တနီၤ လၢတၢ်ခဲလၢာ်, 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 မ်ပစံးဘျုးယွၤ, မ်ယွၤမံၤဘၣ်တၢ်လၢ ဆိုတော့ တနံၤအံၤတၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါ လၢဘၣ်ပာ်သူၣ်ပာ်သး စီၤယၤကိာ်စ့ၢ်ကီး အဝဲဒၣ်ကနိဒီးကစၢ်ယွၤစးလၢဖးဖီမုၢ်လီၤ. စီၤပဝဲသ့ၣ်တဖၣ် တၢ်ဆၢကတီၢ်အဂ့ၤကတၢၢ် ပှၤကိးလၢ quiet time တၢ်ဘှ့ၣ်တၢ်ဘှီၣ်အဆၢကတီၢ် အက့မ့ၢ်ဝဲဒၣ်တၢ်ဆၢကတီၢ်လၢလံာ်စီဆှံသိၣ်လိပှၤ လၢမ့ၢ်ဝဲဒၣ်ဖးဖီမုၢ်ဆၢကတီၢ် ဒီးလံာ်စီဆှံယကွၢ်အိၣ်ဒီးထဲဖးဖီမုၢ်လီၤ. တၢ်လၢဖးဖီမုၢ်အိၣ်ဘျီ အိၣ်ဝဲဒၣ်လၢလံာ်စီဆှံပူၤန့ၣ် တဲအိၣ်ဘျီ 300 ဘျဲၣ်ညါဘၣ်. အဃိန့ၣ် ပကထံၣ်ဘၣ်ဝဲဒၣ်ဖဲတၢ်မၤအသးန့ၣ် ပကထံၣ်ဘၣ်ဝဲဒၣ်ကဲ ပကွၢ်ဖဲ 2 မိၤၡ့ အဆၢဖးဒိၣ် 12, 2 မိၤၡ့အဆၢဖးဒိၣ် 12 အဆၢဖိ 29, ပှၤအံၣ်စရ့လးဖိသ့ၣ်တဖၣ် ကအုကစွါလီၤ, ကအုကစွါလီၤ, လၢကဲဘၣ်ဃ့ၢ်နံၣ်ပှဲၤကယၤအံၤလဲၣ်, လၢကီၢ်အဲၤကူပတူးန့ၣ် အနံၣ် 430 မးအဝဲသ့ၣ်ကိးဒီးကစၢ်ယွၤန့ၣ် တနောက်ကျဘၣ်. အဃိပဝဲဒၣ်က့ မးတမ့ၢ်ကုၢ်ဒ်န့ၣ် ပသ့ၣ်ညါပမ့ၢ်ကစၢ်ယွၤအဖိလီၤတံၢ်လီၤဆဲးအဃိန့ၣ် ကိးထီၣ်စးခီကစၢ်ယွၤ, ကစၢ်ယွၤမၤထူၣ်ဖျဲး ပှၤအံၣ်စရ့လး ပှၤဂီၢ်မုၢ်စ့ၢ်ကီးလၢဒ်လဲၣ်ဆၢကတီၢ်လဲၣ်, ဖးဖီမုၢ်အတီၢ်လီၤ. ဖးဖီမုၢ်အတီၢ်လီၤ. အဃိန့ၣ် တနံၤညါအံၤ ပကွၢ်ဖဲ 2 မိၤၡ့ အဃိယတဲတဘျီဘျီန့ၣ် ယဲယဟဲအံၤ ကစၢ်ယွၤကလုၢ်ကထါဝံၤန့ၣ် ယသးပ့ၤနီၣ်လီၤ. ဘၣ်ဆၣ်ဝဲလၢအဒိၣ်နီၢ်ကီၢ်န့ၣ် အစ့ပံးလီၤ. အဂ့ၢ်ဒ်လဲၣ် မ့တမ့ၢ်ပကလုၢ်ကထါန့ၣ် မ့ၢ်ဒၣ်ကစၢ်ကလုၢ်ကထါအိၣ်ဒၣ်ပဝဲဂၤန့ၣ်အိၣ်ဒၣ်, အဃိန့ၣ် ဝဲန့ၣ်ပမ့ၢ်ဒၣ် speaker လီၤ. ကစၢ်ယွၤပၢနုာ်လီၤအကလုၢ်ကထါ, ဒီးတနံၤညါအံၤကတိၤတၢ်ဒီးနဖိသ့ၣ်တဖၣ် ယဖိသ့ၣ်တဖၣ်လၢအအံၤနီၤ စီၤပဝဲဒီးတၢ်မနုၤလဲၣ်, ပဟဲ တဘျီပဟ့ၣ်ခီအံၤနီၤ ကစၢ်ကလုၢ်ကထါ ပဘၣ်က့ၤကွၢ်က့ၤ မ့ၢ်ယတဲအီၤတၢ်မနုၤလဲၣ်, ပဘၣ်က့ၤကွၢ်တဘျီပသးပ့ၤနီၣ်န့ၣ်, ဒီးပဘၣ်က့ၤကနၣ်က့ၤ အီၤ တၢ်တခါ မ့ၢ်ယတသ့ၣ်ညါပူၤနၤ, ဒ်န့ၣ်စ့ၢ်ကဲထီၣ်သးသ့, အဃိန့ၣ် မ်ကလဲၤပတံၤတၢ်အဝဲဒၣ် ဒုးသ့ၣ်နီၣ်ထီၣ်စ့ၢ်ကီးပဝဲသ့ၣ်တဖၣ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ကစၢ်ခရံာ်မ့ၢ်ဟဲက့ၤန့ၣ် မ့ၢ်ပှၤဘၣ်ကစ့ၢ်ဝံၤစး ထဲအမူးယၤဘၣ်စီၣ်, ထဲအ computer ဘၣ်စီၣ်, အဃိန့ၣ် တနံၤအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပကပာ်သူၣ်ပာ်သး ကဲ 2 မိၤၡ့အဆၢဖးဒိၣ် 12 အဆၢဖိ 29 သိၣ်လိစ့ၢ်ကီးပဝဲသ့ၣ်တဖၣ် ဒ်လဲၣ် တဲဒၣ်ဒ်လဲၣ်, ဒီးတၢ်မၤအသးလၢမုၢ်နၤဖးဖီမုၢ်န့ၣ် ယွၤကျီသံကွံာ်ကယဲၢ်တၢ်အဖိဝဲၢ်ကိအိၣ်လၢကီၢ်အဲၤကူပတူးအပူၤ, လၢဖၤရိၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်အဖိဝဲၢ်ကိ, ပၢၢ်လၢပှၤဘၣ်တၢ်ဖီၣ်န့ၢ်အီၤအိၣ်လၢဃိာ်အတပူၤ အဖိဝဲၢ်ကိ, ဒီးကယဲၢ်ဆၣ်ဖိကီၢ်ဖိ အဖိဝဲၢ်ကိခဲလၢာ်လီၤ. ဖိဝဲၢ်ကိတလိၣ်နီတဂၤ, တၢ်ဖၤရိၤမၤကိၢ်ထီၣ်အသးဟဲကွၢ်, မၤကိၢ်ထီၣ်အသးဘျီကစၢ်ယွၤန့ၣ်က့ၤလီၤ, ကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤ လၢမ့ၢ်ယပှၤကလုာ်အံၤ ယကဒုးဟးထီၣ်လီၤ. ဒီးဒုးဟးထီၣ် ဒီးဒုးဟးထီၣ် အ့စ့စ့မီၤ, ဒုးဟးထီၣ်လၢဒ်လဲၣ်ဆံးလဲၣ်, ဘၣ်အိၣ်ကတဲာ်ကတီၤသး, အဃိန့ၣ် ကစၢ်ခရံာ်သးလီဝဲဒၣ်, ကစၢ်ခရံာ်သးလီဝဲဒၣ်ဒ်အပိာ်စၢ်, ယီၤတကိးဃာ်ယီၤဒ့ အီၣ်တၢ်အီၣ် တဘၣ်မ့ၢ်လၢ နဘၣ်ချီဘၣ် မ့ၢ်ဘၣ်မနုၤလဲၣ်, နဘၣ်ဃိ နဘၣ်အီၣ်တနၤဃီ, မ့ၢ်အိၣ်တ့ၢ်တဘၣ်အီၣ်နီတခါ, အီၣ်ဘျီတၢ်မနုၤလဲၣ်, ဆၢကတီၢ်မ့ၢ်ဘၣ်လၢစီၤမိၤၡ့တဲဟးထီၣ်သ့လံန့ၣ် ဒ်လဲၣ်ဆံးလဲၣ်, ဖးဖီမုၢ်ဟးထီၣ်လံ, ထံဧါ. စီၤပကထံၣ်ဘၣ်ဝဲဒၣ် ကစၢ်ယွၤဒုးထူၣ်ဖျဲးထီၣ်စ့ၢ်ကီးပှၤ အံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူးန့ၣ် မ့ၢ်ဒၣ်လၢဖးဖီမုၢ်ဆၢကတီၢ်လီၤ. အဃိန့ၣ် တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ် တမ့ၢ်ကဆိကမိၣ်ဘူးဝဲလၢကဘၣ်ဟးထီၣ်လၢဖးဖီမုၢ်နီတဘျီ ဘၣ်ဆၣ်ပထံၣ်ဘၣ်ဝဲဒၣ်လၢ ကစၢ်ယွၤကလုၢ်ကထါ လၢသိၣ်လိပဝဲသ့ၣ်တဖၣ်န့ၣ် ဒ်လံာ်စီဆှံသိၣ်လိဝဲဒၣ်အသိးဟါခီလီၤန့ၣ် တၢ်အၢၣ်ကလူးလၢကဟဲမၤသံဖိဝဲၢ်ကိသ့ၣ်တဖၣ်န့ၣ် နကွၢ်စီၤပၤအဖိတုၤလၢကုၢ်အဖိ, တုၤလၢပှၤအိၣ်လၢဃိာ်အပူၤ, တုၤလၢဆၣ်ဖိကီၢ်ဖိအဖိမုၣ်ဖိခွါကိတလိၣ်နီတဂၤသံခဲလၢာ်လီၤ. စီၤပၤအိၣ်ဒီးပှၤအါကံတြီဝဲဒၣ်ကစၢ်ယွၤတၢ်စံၣ်ညီၣ်တန့ၢ်ဘၣ်. အဃိန့ၣ်ပထံၣ်ဘၣ်ပှၤလၢအထူၣ်ဖျဲးန့ၣ်အိၣ်ဒၣ်ပှၤလၢသိဖိအသွံၣ်, အိၣ်ဝဲဒၣ်လၢအတြဲၤလိၤလီၤ. အဃိပဝဲသ့ၣ်တဖၣ်ကစၢ်ခရံာ်န့ၣ် သုကနၣ်ကဟဲက့ၤကိးမတၤလဲၣ်. ကဟဲက့ၤခံဘျီဘျီ ကဟဲက့ၤကိးမတၤလဲၣ်. ကဟဲက့ၤကိးဒၣ်အဖိလီၤ. ဆိုတော့အဖိလၢအတြဲၤအိၣ်ဒီးတၢ်မနုၤကျါမးလီၤလဲၣ်. သိဖိသွံၣ်တကျါလီၤ ဘၣ်မနုၤလဲၣ်. ကဟးထီၣ် နာ်က့ကဟးထီၣ်ဘၣ် အေးဆေးဆေးဧါ. ဟးထီၣ်ဘၣ်လၢဒ်လဲၣ်ဆၢကတီၢ်လဲၣ်. ပှၤဂၤမံမုာ် ပှၤဂၤအဖိသံဆၢကတီၢ်လံဘၣ်မနုၤလဲၣ်. ဒိးန့ၢ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. အဃိပကထံၣ်ဘၣ်ဒၣ်အံၤစ့ၢ်ကီး ဖးဖီမုၢ်အဆၢကတီၢ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ်လံာ်စီဆှံသီတတီၤန့ၣ် စီၤပၤဒၤဝံး, စီၤပၤကွၢ်မံအ့စ့စ့သ့တမး, ဘၣ်ဆၣ်ပကထံၣ်ဘၣ်ဝဲဒၣ် လၢလံာ်ထါစံးထီၣ်ပတြၢၤ 119 အဆၢဖိ 62, အဃိသတးယသဘောပေါက်, တၢ်စီၤပၤဒၤဝံးတဲသးဘါယွၤတနံၤနွံဘျီန့ၣ် ယသဘောပေါက်အခံလီၤ. မဲာ်ညါယသဘောတပေါက်. ဆိုတော့တနံၤနွံဘျီန့ၣ်ကဲ ပသးဘါဒ်လဲၣ်ဆ့လဲၣ်, ဂီၤခီတဘျီ, မုၢ်ဆါခီတဘျီ, ဟါခီတဘျီ ဆိုပတၢ်အိၣ်လၢသၢဘျီလီၤမး. စီၤဝဲကဘါဒ်လဲၣ်သုကနၣ်, ကဲမ့ၢ်ကွၢ်ဖဲ, ပကထံၣ်ဘၣ်လၢထါစံးထီၣ်ပတြၢၤ 119 အဆၢဖိ 62, ပကထံၣ်ဘၣ်ဒၣ်လံာ်စီဆှံ အဝဲဒၣ်တဲဝဲဒၣ်ပှၤလီၤတံၢ်လီၤဆဲးလၢလံာ်စီဆှံတဆၢအံၤစ့ၢ်ကီးလီၤ. ထါစံးထီၣ်ပတြၢၤ 119 အဆၢဖိ 62 န့ၣ် တဲဝဲဒၣ်ဒ်လဲၣ်. စံၣ်ညီၣ်တဖၣ်အဃိန့ၣ်လီၤ. ယကဂဲၤဆၢထၢၣ်, မံဘၣ်အသးအံၤဘၣ်မနုၤလဲၣ်. ယကဂဲၤဆၢထၢၣ် ဒီးယဆိကမိၣ်ဖဲန့ၣ်ခါ phone ဒိၣ်ဘၣ်ဒိၣ် အလဲဘဲဒိၣ်ဒ်တမ့ၢ်ကိၢ်ဘၣ် ဘၣ်ဆၣ်အဝဲသ့ၣ်ဘၣ်မနုၤလဲၣ်. လၢဖးဖီမုၢ်န့ၣ် အဝဲဒၣ် အခီန့ၣ် တချုးလၢမုၢ်ဆ့ၣ်ဝါန့ၣ် စီၤဒၤဝံးဘါယွၤဝံၤတဘျီလံ. တချုးလၢမုၢ်ဆ့ၣ်ဝါန့ၣ် အဝဲဒၣ်တဲဒၣ် ယကဂဲၤဆၢထၢၣ်လၢဖးဖီမုၢ်, ဒ်သိးယကစံးထီၣ်ပတြၢၤနၤလၢနတၢ်တီတၢ်လိၤ တၢ်စံၣ်ညီၣ်တဖၣ်အဃိန့ၣ်လီၤ. အအံၤမ့ၢ်ဒၣ်စီၤပၤစီၤဒၤဝံးသိၣ်လိပဝဲသ့ၣ်တဖၣ် လၢဖးဖီမုၢ်ဆၢကတီၢ် အဝဲဒၣ်ဂဲၤဆၢထၢၣ်ဒီး စံးထီၣ်ပတြၢၤကစၢ်ယွၤ လၢအမၤတီမၤတၢ်လိၤလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးတဲတံၤခဲအံၤထံး ပဝဲသ့ၣ်တဖၣ်မ့ၢ်ပသူၣ်ဆူၣ်သးဆူၣ်အါ ဘၣ်က့ၤမၤကွၢ်, စးထီၣ်ခဲအံၤစးလံ, ဖးဖီမုၢ် သရၣ်တဲတမ့ၢ်ဘၣ် ကစၢ်ယွၤတဲ, ယကပၢၢ်လီၤလၢဘၣ်မနုၤလဲၣ်, ဘါယွၤအဘျီဒီးပြဲတနၢ်ဟူလၢာ် ဒ်န့ၣ်တမ့ၢ်အါထီၣ်ဘၣ်, ဒ်န့ၣ်တမ့ၢ်အါထီၣ်ဘၣ်. ဖးဖီမုၢ်နာ်က့ ကဘၣ်ဘါ ဂီၤခီနာ်က့ဘၣ်မနုၤလဲၣ်, ဘၣ်ဘါလၢဂီၤဂီၤန့ၣ် ယဃုနၤန့ၣ် ပာ်ဒ်န့ၣ်, အဃိန့ၣ် နလဲၤစဲးသွဲလီၤဖးဖီမုၢ်ဘျီ အလါဘါဖးဖီမုၢ်ဝံၤလံ ဒီးပြဲကတလိၣ်လၢၤဘၣ်. ဒ်န့ၣ်လၢတမ့ၢ်အီၤမုၢ်, တဘျီဘျီန့ၣ် တဘျီဘျီန့ၣ် နဂဲၤဆၢထၢၣ် အဲၣ်ဒိးဂဲၤဆၢထၢၣ်လီၤ ခံတကူၣ်ထီၣ်တန့ၢ်ဘၣ် ထီၣ်န့ၢ်လီၤ ကိၣ်သးဃံထီၣ်တန့ၢ်နီတခါအိၣ်ဧါလီၤနီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ယဲယပၢ်န့ၣ် ယမၤလိန့ၢ်တၢ်အိၣ်တခါ အဝဲဒၣ်အမိၢ်တဲအီၤန့ၣ်ဒီး ဒၣ်လဲာ်ဒီးမံကီၢ်တစဲး အိၣ်တၢ်ဆၢကတီၢ်မံဘၣ်ကစၢ်ယွၤ ကဒုးမံမီၢ်ပှၤတဘျီ ဒီးမံမီၢ်န့ၣ် တဂဲၤဆၢထၢၣ်လၢ အဃိန့ၣ် ပဝဲသ့ၣ်တဖၣ်တဘျီဘျီ ပသးကညီၤလီၤပသးအါတစဲးကွၢ်, တၢ်ထုကဖၣ်လၢဖးဖီမုၢ် မဲာ်ညါ ပညါသရၣ်မုၣ်စၢ်လၢမုၢ်အိၣ်ဖဲန့ၣ်အခါ တၢ်မုာ်အီၤတစဲး, ဒီးပှၤစံးလီၤအစ့မၤမၤဃိအတဲတဘၣ်, ပဘါယွၤလၢကၠိကရၢၢ်န့ၣ် ပှၤဟဲဘါယွၤတုၤလၢဖးဖီမုၢ်တကွၢ်မုၢ် သ့ၣ်နီၣ်သရၣ်လၢဒိၣ်ထူန့ၣ် မၤဝဲဒၣ်ဆံးစ့ကွံာ် မဲာ်ညါတဘိလီၢ်ခံဘိ အံၤဒီးသရၣ်လၢဒိၣ်ထူ နတသံလၢတၢ်ဃၢ် နကသံလၢဆံးစ့ကွံာ် ဃိဖဲန့ၣ်ပထံၣ်ဘၣ်ပုၢ်ဒ့မုၣ်အ့စၢ်နၤပခီ အခံမတၤမၤတဘၣ်လၢၤဘၣ် ဖးဖီမုၢ်တၢ်ဘါ ယဲလၢယတဘၣ်လၢၤ အဃိန့ၣ် ပထံၣ်ဘၣ်ဝဲဒၣ် နီၢ်ခိတဘါန့ၣ် ပှၤဘီၣ်ထီၣ်ဂၤလၢ တၢ်န့ၣ် စံးဖံးပပိာ်စၢ်န့ၣ် လဲၤလၢအမဲရကၤပှၤပိာ်စၢ်လၢဂၤလၢစံးဖံးပိာ်စၢ်ခဲလၢာ် တၢ်အီၣ်စံးဖံးန့ၣ် အပဘၣ်ဘၣ်အိၣ်ဟးကါဟးကါန့ၣ် ပှၤပကီၢ်ပယီၤလဲၤအံၤကွၢ်က့ၤပှၤလၢစံးဖံးဖိတၢ်ဖိလံနီၤ. အဃိသတးန့ၣ် ပမၤသး ဖဲပကထံၣ်ဘၣ်ဒၣ်ဖဲတၢ်မနုၤလဲၣ် စီၤဒၤဝံးန့ၣ် ဒီးစီၤပၤ မ့ၢ်အိၣ်ဒၣ်တၢ်အ့စ့သ့ မ့ၢ်တဲက့ၤဘါန့ၢ်အီၤယၤလၢဖးဖီမုၢ် တဂၤတလဲၤတဂၤတလဲၤသ့တၢ်အီၤ ဘၣ်ဆၣ်ဝဲဘၣ်မနုၤလဲၣ် တငါဘါယွၤဘၣ် ပှၤတနီၤငါဘါယွၤ, တဲသရၣ်နဲနမံဘါလၢပှဲၤတစဲးငါဘါယွၤ, အဝဲနာ်က့လီၤ မ့ၢ်ပသးတဆးအတဲဘၣ် ပဘၣ်သိၣ်လီၤဘါဒၣ်သုတၢ်တဖၣ်ဝဲန့ၣ် ပဘါန့ၢ်အီၤ. အဃိန့ၣ် တနံၤညါပဖိသ့ၣ်တဖၣ် တနီၤတုၤက့ၤဒံးဘါယွၤတဘၣ်ဘၣ်န့ၣ် ကမ့ၢ်လီၤပဝဲသ့ၣ်တဖၣ်ပဃိလီၤ. အဃိန့ၣ် တၢ်ထါစံးထီၣ်ပတြၢၤ 119 ဆၢဖိ 32, 62 န့ၣ်သိၣ်လိဘၣ် ယကဂဲၤဆၢထၢၣ်လၢတၢ်မနုၤလဲၣ်, ဖးဖီမုၢ် ဆိုတော့ တနံၤညါအံၤ မ့ၢ်တၢ်တခါလၢပကဘၣ်စံးထီၣ်ပတြၢၤကစၢ်လၢဖးဖီမုၢ်ဆၢကတီၢ်, ကဲလံာ်တၢ်လီၣ်ဖျါအဆၢဖးဒိၣ် 3 ဆၢဖိ 3 အအံၤမ့မ့ၢ်လၢလံာ်စီဆှံအသီထါဘၣ် အကဲလံာ်တၢ်လီၣ်ဖျါမးတဟဲဒံးဘၣ်. ကမၤအသး, ကမၤအသး, ဘၣ်ဆၣ်ပကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 3 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကဲပသးကကွၢ်, လံာ်စီဆှံအါခါဒ်ကဘၣ်မၤသး, တၢ်ကဘၣ်မၤသးအဃိန့ၣ် ပကဘၣ်မၤဆိသး, တဲလဲၣ်, မၤသးဒ်န့ၣ်ဒီး နဒိးန့ၢ်တၢ်ဒီး နနၢ်ဟူတၢ်ဒ်လဲၣ်ဒ်လဲၣ်န့ၣ် သ့ၣ်နီၣ်ထီၣ်က့ၤတက့ၢ်. ဒီးတိၢ်န့ၢ်တၢ်, ဒီးပီၢ်ယၢ်လီၤက့ၤနသးတက့ၢ်. နမ့ၢ်တဆိးသီဘၣ်ဒီး, ယကဟဲဆူနအိၣ် ဒ်တၢ်အုၣ်တၢ်ဘျၣ်အသိး, ဒီးယကဟဲဆူနအိၣ် နၣ်ရံၣ်ဖဲလဲၣ်ဖဲလဲၣ်န့ၣ် နတသ့ၣ်ညါဘၣ်. အအံၤလံာ်တၢ်လီၣ်ဖျါ တနံၤညါလံာ်တၢ်လီၣ်ဖျါ ဟ့ၣ်ကူၣ်ဟ့ၣ်ဖးကီးဒီးပဝဲသ့ၣ်တဖၣ်လၢဖးဖီမုၢ်ဆၢကတီၢ်န့ၣ် ဘၣ်မၤမလဲၣ်, ပဘၣ်ဆိးသီ, ပဘၣ်ဆိးသီ. အဃိန့ၣ် ပဝဲသ့ၣ်တဖၣ်အံၤ မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မး လၢပဃုက့ၤလံာ်စီဆှံတၢ်မ့ၢ်တၢ်မၤ ကစၢ်ယွၤကတိၤတၢ်ဒီးပှၤအါထီၣ်အါထီၣ် လၢပကသုးဘူးဒီးပသးကိးဆၢကိးကတီၢ်ဒဲး. အဃိန့ၣ်တဲဒၣ်ဖဲန့ၣ်တၢ်မနုၤလဲၣ်န့ၣ် ဖဲပကနၣ်ဝဲတဲ နၢ်ဟူတၢ်ဒ်လဲၣ်ဒ်လဲၣ်န့ၣ် သ့ၣ်နီၣ်ထီၣ်တက့ၢ်. သရၣ်ဒိၣ်ထူစီ အဝဲဖဲသးပှၢ်ခါယလဲၤသကိး လဲၤသကိးဒီးတမ့ၢ်ဘါယွၤယွၤန့ၣ် ဒီးယတဲသရၣ်ဒိၣ် နမ့ၢ်သံကထီၣ်နလီၢ်နီၤ. တၢ်သရၣ်ဒိၣ်ထူစီမ့ၢ်စံၣ်တဲၤတဲလီၤ တဘျီဘျီလံာ်စီဆှံပာ်အဆၢကတီၢ် အဆၢကတီၢ်အဆၢ 40 အလိၣ်လီၤ. အဃိသရၣ်ဒိၣ်ထူစီန့ၣ် မ့ၢ်စံၣ်တဲၤတဲလီၤ တၢ်စံၣ်လီၤတဲန့ၣ်ဒီး လံာ်စီဆှံ ယတဲသရၣ် တဲပျဲနတၢ်ခူသူၣ်တခါ နဲဘၣ်မနုၤအဃိနရူၢ်လံာ်စီဆှံအလိၣ်ဘၣ်. တဲဒၣ်ဖဲယပလီၢ်တယ့နိ ယမံတန့ၢ်န့ၣ် ယက့ၤ remind က့ၤလံာ်စီဆှံခဲလၢာ်အီၤ. ဝဲပလီၢ်တယ့နိန့ၣ် ပက့ၤပိာ်ဒံး Facebook ဖိခံဘီသၢဘီဒံး. မ့မံတန့ၢ်ဒ်မလဲၣ်. ဂုာ်ကျဲးစၢးမံတၢ်န့ၣ် မံလိၤလိၤမံတန့ၢ် မံမးခိၣ်, မံမးခိၣ်မံတန့ၢ် ဖိဘၢခိၣ်မံ. စရီဝဲပဒၣ်တဒ်သိးဒ်သရၣ်ဒိၣ်ထူစီ, ဒ်သရၣ်ဒိၣ်ထူစီ မံမံတန့ၢ် ဆိကမိၣ်က့ၤလံာ်စီဆှံ စးထီၣ်လၢအဝဲရူၢ်ဝဲဘၣ် နက့ၤ remind အီၤတန့ၢ် နကသးပ့ၤနီၣ်ဧါန့ၣ်, ဝဲပပြၢလံာ်စီဆှံပသးပ့ၤနီၣ်ဒီး အဃိန့ၣ် တနံၤညါအံၤ မ့ၢ်တၢ်တခါလၢအဝဲဒၣ်ဒုးသ့ၣ်နီၣ်ထီၣ်က့ၤယၤ ဖဲအဝဲမ့ၢ်ဖုးသ့ၣ်နီၣ်တဘျီဂ့ၤတဘျီန့ၣ် လံာ်စီဆှံလၢအရူၢ်ဘၣ်န့ၣ် က့ၤရူၢ်ဝဲကိးဆၢဒဲးဘျီ မ့မံဘၣ်ဂ့ၤသးဒီး အဝဲဒၣ်တသးပ့ၤနီၣ်ဝဲ. အဃိန့ၣ် တနံၤညါအံၤ ပှၤလၢအသူဝဲဒၣ်ဖးဖီမုၢ်သ့သ့ဘၣ်ဘၣ်သ့ၣ်တဖၣ် ပထံၣ်ဘၣ်ကစၢ်ယွၤသူအီၤသ့သ့ဘၣ်ဘၣ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. အဃိန့ၣ်တဲဒၣ် ယလဲၣ် တိၢ်န့ၢ်တၢ် ဒီးပီၢ်ယၢ်လီၤက့ၤနသးတက့ၢ်. နမ့ၢ်တဆိးသီဘၣ်ဒီး ယကဟဲဆူနအိၣ် ဒ်တၢ်ဟူးတၢ်ဘျၣ်အသိး, ဒီးယကဟဲဆူနအိၣ်လၢ နၣ်ရံၣ်ဖဲလဲၣ်ဖဲလဲၣ်န့ၣ် နတသ့ၣ်ညါဘၣ်. အခီပညီန့ၣ် နမ့ၢ်ဆိးသီန့ၣ်ဘၣ်မလဲၣ်, နကသ့ၣ်ညါန့ၣ်, နမ့ၢ်ဆိးသီန့ၣ် နကသ့ၣ်ညါလီၤ. ကဲ ပကကွၢ်ဖဲ ယိၤအ့လး, တုၤပှၤတဆိးသီဘၣ်, တုၤပှၤတဂ့ၤတဲာ်တီၤတၢ်, တဲဒၣ်, ခ့ခါလံာ်စီဆှံတဲဒၣ် တုၤထံၣ်ဝဲဒၣ်ကစၢ်ခရံာ်က့ၤအမဲာ်လီၤဝါ, မ့မ့ၢ်လၢခ့ခါအကျိာ်တဲအမဲာ်လီၤဝါ, မ့မ့ၢ်လၢဖုမ့ၢ်စံးတဲအမဲာ်လီၤသပှၢ်. အဃိန့ၣ် ကွၢ်ဖဲယိၤအ့လးအဆၢဖးဒိၣ် 2 အဆၢဖိ 1, ယိၤအ့လးန့ၣ်က့ ပကဘၣ်ဃုမနုၤယၤသနီၤ, စီၤပတသ့အိးထီၣ်ကဲၣ်ဆိးယိၤအ့လး, ကလီၤလီၤဒ်ယိၤ, ယိၤအ့လး အဆၢဖးဒိၣ် 2 အဆၢဖိ 1 န့ၣ် ကဲပမ့ၢ်ထံၣ်န့ၣ် ကဲတဲဝဲဒၣ်ဒ်လဲၣ်, အူကွဲၤလၢစံယိၣ်အလိၤ, ဒီးဒုးသီၣ်ထီၣ်တၢ်မၤပျံၤတၢ်လၢ ယကစၢ်စီဆှံလိၤတက့ၢ်. မ်ပှၤကီၢ်ဖိခဲလၢာ်ကနိးတက့ၢ်. အဂ့ၢ်ဒ်အံၤ, ယွၤမုၢ်တနံၤဟဲဝဲ, အဂ့ၢ်ဒ်အံၤ, အိၣ်ဘူးထီၣ်လံ. ကစၢ်ယွၤမုၢ်နံၤတယံာ်ထီၣ်ယံာ်ထီၣ်လၢၤဘၣ်. ဒီးတၢ်မၤအသးသ့ၣ်တဖၣ် ဖျါအါထီၣ်အါထီၣ်ဒ်ယဆိကမိၣ်ကစၢ်ခရံာ်ကဟဲက့ၤဒ်ဘၣ်မလဲၣ်. တနၤညါအံၤမ့တမ့ၢ်ဖးဖီန့ၣ် လီၢ်ခံတနံၤဖးဖီမုၢ်သၢ, လီၢ်ခံတနံၤဖးဖီမုၢ်မ့တန့ၢ်ဒီး လီၢ်ခံတနံၤအဖးဖီမုၢ်သၢ. အဃိန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး ကဲကွၢ်ဖဲအဆၢဖိ 6 န့ၣ်တဲလဲၣ်, ပှၤဂီၢ်မုၢ်ကကနိးကစူၢ်လၢအမဲာ်ညါလီၤ. ပှၤအမဲာ်လီၤဝါလၢကစၢ်အဃိန့ၣ်လီၤ. မ့ၢ်လၢတအိၣ်ကတဲာ်ကတီၤသးတုၤထံၣ်ကစၢ်ဘျီအယီၢ်ကၢ်, အမဲာ်လီၤဝါ, အဂ့ၢ်ဒ်လဲၣ်, အမ့ၢ်ဝဲဒၣ်ကစၢ်အကလုၢ်ကထါ အိၣ်ကတဲာ်ကတီၤသး လၢကစၢ်အမုၢ်တနံၤန့ၣ် ကဟဲဝဲဒၣ်န့ၣ် ဘူးထီၣ်ဘူးထီၣ်လံ လၢပှၤလၢအတကတဲာ်ကတီၤသးအဂီၢ်ဒီးပှၤလၢအကတဲာ်ကတီၤသးအဂီၢ်ခံဖုလၢာ်လီၤ. အဃိန့ၣ် မ့ၢ်ဝဲဒၣ်လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ ကဲမးသဲ, ပကွၢ်ဖဲမးသဲအဆၢဖးဒိၣ် 14 အဆၢဖိ 25 တုၤလၢ 27, မးသဲ အဆၢဖးဒိၣ် 14 အဆၢဖိ 25 တုၤလၢ 27 အံၤန့ၣ် သိၣ်လိပဝဲသ့ၣ်တဖၣ် လၢပကဘၣ်အိၣ်တဲာ်ကတီၤပသးဒ်လဲၣ်. ကဲ မးသဲအဆၢဖးဒိၣ် 14, 25 တုၤလၢ 27, ကဲ မ့ၢ်ထံၣ်ပကဖးသကိးတဲလဲၣ်. ဒီးတၢ်ပၢၢ်တၢ်လၢမုၢ်နၤလွံၢ်တီၤတတီၤ အအံၤစ့ၢ်ကီးကွၢ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်ခီဝဲဒၣ်, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ခီဝဲဒၣ်, ဖဲကလံၤတလိၤဆၢကတီၢ်န့ၣ် ကစၢ်ခရံာ်ဟဲလၢအိၣ်လၢဒ်လဲၣ်အဆၢကတီၢ်လံလဲၣ်. မုၢ်ကပဂံၢ်ဝဲဒၣ်လွံၢ်တီၤတတီၤလၢတၢ်မနုၤလဲၣ် မ့ၢ်ဝဲဒၣ်, မုၢ်နၤလွံၢ်တီၤတတီၤလၢအမ့ၢ်ဖးဖီမုၢ်ဆၢကတီၢ်န့ၣ်, စီၤဖးဖီမုၢ်ဆၢကတီၢ် ပတဲဒၣ်ပှၤတထံၣ်လၢၤတၢ်ဘၣ်, လဲၤတၢ်တသ့ဘၣ်, ဒီးအပျဲၢ်အဘီၣ်သ့ၣ်တဖၣ်လီၤဘှံးလီၤဘှါဆၢကတီၢ်ဖဲန့ၣ် ကစၢ်ခရံာ် ဟဲဝဲဒၣ်ဆူအအိၣ်န့ၣ်လီၤ. သုထံၣ်ဧါ. ဒီးတဲလီၤသးဒ်လဲၣ်, မ့ၢ်ယၤလီၤ, ပာ်သုသးမုာ်မုာ်တက့ၢ်. ပဝဲသ့ၣ်တဖၣ်က့ တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်အဆၢကတီၢ်က့န့ၣ်, ဖးဖီမုၢ်ပမ့ၢ်ထံၣ်ကစၢ်ယွၤ ပကသးခုမ့ၢ်ပကဆိကမိၣ်လၢတၢ်တဃၣ်လဲၣ်. အပျဲၢ်အဘီၣ်ဒ်ဆိကမိၣ်တၢ်တဃၣ်, ကိးညါဒ်နမ့ၢ်ဆိကမိၣ်ကစၢ်ခရံာ်လၢတၢ်တဃၣ်န့ၣ် ကိးညါဒ် ယဘၣ်အံၤလၢနကဆိကမိၣ်တၢ်တဃၣ်လၢကစၢ်ခရံာ်န့ၣ် ပြဿနာလီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ်လၢဖးဖီမုၢ်ဆၢကတီၢ်အံၤစ့ၢ်ကီးန့ၣ်, ကစၢ်ခရံာ်ဟဲဝဲဒၣ်ဆူအပျဲၢ်အဘီၣ်အဃိန့ၣ် ပာ်သူၣ်ပာ်သးဖဲကစၢ်ခရံာ်နထံၣ်ဘၣ်အီၤသတူၢ်ကလာ်န့ၣ်, တဘၣ်ဆိကမိၣ်လၢတၢ်တဃၣ်တဂ့ၤ, အဝဲဒၣ်ဟဲဝဲဒၣ်လၢနအိၣ်, လၢအဝဲဒၣ်ကဆှၢနတၢ်လဲၤန့ၣ်လီၤ. အအံၤစ့ၢ်ကီးပထံၣ်ဘၣ် လၢဖးဖီမုၢ်ဆၢကတီၢ်စ့ၢ်ကီးန့ၣ်လီၤ. ကဲ ပကကွၢ်ဖဲ ထါစံးထီၣ်ပတြၢၤ 30 အဆၢဖိ 5, အအံၤစ့ၢ်ကီးစီၤဒၤဝံးအထါကဒီးလီၤ. ထါစံး တုၤပတဲဖးဖီမုၢ်န့ၣ် စီၤဒၤဝံးကွဲးအါကတၢၢ်လီၤ. ထါစံးထီၣ်ပတြၢၤ 30 အဆၢဖိ 5 န့ၣ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, အတၢ်သးထီၣ်အံၤအိၣ်တစိၢ်ဖိ, မ့မ့ၢ်လၢတၢ်ဘၣ်အသးအပူၤန့ၣ် တၢ်မူအိၣ်ဝဲလီၤ. မဲာ်ထံမဲာ်နိကအိၣ်ကဆိးတနၤ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဖဲန့ၣ်လီၤ. အခီပညီန့ၣ် မုၢ်နၤလၢနကဘၣ်လဲၤခီဖျိဝဲဒၣ်တုၤဖးဖီမုၢ်န့ၣ်ကအိၣ်တနၤလီၤ. တုၤလၢဖးဖီမုၢ်န့ၣ်ကမ့ၢ်တနၤအံၤမး, ဘၣ်ဆၣ်တုၤနမ့ၢ်ပှၤတဂၤလၢသ့ၣ်ညါဝဲဒၣ်နအိၣ်ဒီးကစၢ်ယွၤ, လၢကစၢ်ယွၤအတၢ်သူၣ်အိၣ်သးအိၣ်နၤလံအဃိန့ၣ် နမုၢ်ဆ့ၣ်ဝါထီၣ်န့ၣ်ကပှဲၤဒီး တၢ်သူၣ်ဖှံသးညီလီၤ. အခီပညီန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် ကစၢ်ခရံာ်ကဟဲက့ၤဝဲဒၣ်လၢဖးဖီမုၢ် ဆိဒီးပှၤလၢအပာ်ထွဲဝဲဒၣ်, ဒီးပှၤလၢအမ့ၢ်ပှၤလၢအကတဲာ်ကတီၤသးလၢဒ်သိးပိာ်မုၣ် 12 ဂၤန့ၣ်, အဝဲသ့ၣ်တဖၣ်ဖးဖီမုၢ်လီၤ တၢ်မနုၤကဟဲလဲၣ် မုၢ်သီတနံၤကဟဲတမ့ၢ်, အမုၢ်ဆ့ၣ်ဝါထီၣ်ဒီးတၢ်မနုၤလဲၣ်, တၢ်သးခုန့ၣ်တမ့ၢ်, ဘၣ်ဆၣ်ပှၤလၢအလဲၤဒိတကျိာ်တြဲၤသ့ၣ်တဖၣ်အဂီၢ်န့ၣ်တၢ်မနုၤလဲၣ်, တၢ်သးအုးလီၤ. အဃိန့ၣ် တနံၤအံၤတုၤတၢ်ဆၢကတီၢ်ဖိလၢဖးဖီမုၢ်နဆိးသီဝဲဒၣ်လံန့ၣ် တုၤကစၢ်ခရံာ်ဟဲဒီးနခီထီၣ်နခီဆူတၢ်မနုၤလဲၣ်, တၢ်သးခုအတၢ်ကပီၤအမုၢ်တနံၤလံ. အဃိန့ၣ် ပအဲၣ်ဒိးလဲၤဝဲဒၣ်တၢ်သးခုတၢ်ကပီၤအမုၢ်တနံၤဒီးကစၢ်ခရံာ်အဂီၢ်န့ၣ် နကဘၣ်ခီဖျိတၢ်မနုၤလဲၣ်, တၢ်သးအုး, တၢ်မဲာ်ထံလၢအမ့ၢ်ဒၣ်ဖးဖီမုၢ်အဆၢကတီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ဖးဖီမုၢ်ဒုး နလဲၤခီဖျိအီၤ ညီညီကလဲာ်ဒ်တသ့ဂီၢ်ဘၣ်. ဘၣ်ဆၣ်တုၤနပာ်ထွဲဝဲဒၣ် လၢကစၢ်အပူၤဒ်န့ၣ် နကထံၣ်ဘၣ်မုၢ်နံၤအသီတနံၤ လၢအပှဲၤဒီးတၢ်သးခုန့ၣ်လီၤ. အဃိန့ၣ် မးသဲ 25 အဆၢဖိ 13 န့ၣ် ကစၢ်ခရံာ် တဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်. မးသဲ 25 အဆၢဖိ 13 န့ၣ် ပဘၣ်မၤတၢ်မနုၤလဲၣ်. ဝဲပမၤသုအိၣ်လီၤတခါလီၤတၢ်မနုၤလဲၣ်. မၤသးဒ်န့ၣ်ဒီး ဆိးသီတက့ၢ်. ဆိဒီးတနံၤအံၤတၢ်လၢပဝဲသ့ၣ်တဖၣ် ကစၢ်ခရံာ်တဲဝဲထးခး ထးခး ထးခးန့ၣ် မ့ၢ်လီၤတၢ်မနုၤတခါလဲၣ်. ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. ဆိဒီးနသ့ၣ်ညါဒ်တသ့ဘၣ်, ဘၣ်ဆၣ်နမၤမနုၤသ့လဲၣ်. နအိၣ်တတဲာ်ကတီၤနသးသ့န့ၣ်လီၤ. နအိၣ်ကတဲာ်ကတီၤသးမ့ၢ်တသ့ နကအိၣ်တတဲာ်နသးန့ၣ်လီၤ. နအိၣ်ကတဲာ်ကတီၤသးမ့ၢ်သ့ဒ်နကသးခုဘၣ်လီၤ. မ့ၢ်နတကတဲာ်ကတီၤ နကတတဲာ်ဘၣ်နသးန့ၣ်လီၤ. အဃိန့ၣ် မ့ၢ်တၢ်တခါလၢကစၢ်ခရံာ်မၤလိာ်ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တဘၣ်တဲလၢပလီၤဘှံးတဂ့ၤ, ဖးဖီမုၢ်အဃိကစၢ်ယွၤတဒိကနၣ်ဘၣ်န့ၣ် တဘၣ်ဆိကမိၣ်တဂ့ၤ. ယိၤဟၣ်အဆၢဒိၣ် 4 လံာ်စီဆှံဘူးကတၢၢ်လံ, အိၣ်ဒံးဒၣ်တဆၢခံဆၢလီၤ. ယိၤဟၣ်အဆၢဖးဒိၣ် 4, ပကထံၣ်ဘၣ်ဝဲဒၣ် အဆၢဖိ 23, 24 န့ၣ် ကစၢ်ယွၤအကလုၢ်ကထါလၢကတိၤတၢ်, ဒီးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် အခီပညီန့ၣ် မုၢ်ဆါခီဂ့ၤ, မုၢ်နၤခီဂ့ၤ, ဖးဖီမုၢ်ဂ့ၤ, မုၢ်ဝါဂ့ၤ, တၢ်အကတီၢ်လၢကစၢ်ယွၤသးလီဒ်မ့ၢ်ဒၣ်တၢ်မနုၤလဲၣ်. ဖဲန့ၣ် 23, 24 န့ၣ် ယိၤဟၣ် 4:23, 24 တဲလဲၣ်, မ့မ့ၢ်အဆၢကတီၢ်ဘၣ်ဝဲ, ဒီးဘၣ်ခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ် ကဘူၣ်ထီၣ်ဘါထီၣ်ပၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, ပၢ်ဃုပှၤလၢအဘူၣ်ထီၣ်ဘါထီၣ်အီၤ ဒ်န့ၣ်အသိးတဖၣ်လီၤ. အဃိန့ၣ် တနံၤအံၤကစၢ်ယွၤဘၣ်ဝဲဒၣ်အသး လၢပအိၣ်ကတဲာ်ကတီၤသးလံ ဖးဖီမုၢ်လံ ဘၣ်ဆၣ်တမ့ၢ်ဝဲဒၣ်တၢ်မၤလၢတၢ်ကတၢၢ်ကျူဘၣ်. တမ့ၢ်စ့ၢ်ကီးလၢတၢ်မၤဝံၤအမံၤဘၣ်. ကဘၣ်မ့ၢ်လၢတၢ်မနုၤလဲၣ် သူၣ်လၢသး. အဃိန့ၣ် ပဒီပုၢ်ဝဲၢ်လၢပသံၣ်တဂၤ မဲာ်ညါပျဲလီၤတၢ်သိၣ်လိ အဝဲဒၣ်အဲၣ်ဒိးကတိၤလိာ်သးပယီၤကျိာ်လီၤ. တဲယွၤမ့ၢ်ဝဲ ယွၤမ့ၢ်သူၣ်မ့ၢ်သးလီၤလၢအဝဲနာ်က့စ့စါလီၤ တဲ ဘုရားသခင်သည် ဦးဆုံးသည်းဆုံး ဖြစ်တော်မူ အတၢ်ဘၣ်မီန့ၣ် သူၣ်လၢသး. စီၤတနံၤအံၤကစၢ်ယွၤသးလီဒၣ် တၢ်ဟဲခီဖျိလၢသးနီၢ်နီၢ်, ဖးဖီမုၢ်နာ်က့လၢသးနီၢ်နီၢ်, မုၢ်ဆါခီနာ်က့လၢသးနီၢ်နီၢ်, မုၢ်နၤခီနာ်က့လၢသးနီၢ်နီၢ်, တၢ်ဘူၣ်ထီၣ်ဘါထီၣ်န့ၣ် ကစၢ်ယွၤဃုဝဲဒၣ်ပှၤဒ်န့ၣ်သ့ၣ်တဖၣ် လၢအသးစဲဒီးအီၤန့ၣ်လီၤ. အဃိန့ၣ် တၢ်ကတိၤလၢခံ တၢ်လၢဖးဖီမုၢ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပမ့ၢ်တဲလၢပယီၤကျိာ်န့ၣ် မမျှော်လင့်သောအချိန် န့ၣ်လီၤ. နၣ်ရံၣ်လၢသုတဆိကမိၣ်ဘၣ်, နၣ်ရံၣ်လၢပှၤမၤတၢ်မနုၤမးတသ့လၢၤဘၣ်အဆၢကတီၢ်န့ၣ်, တနံၤညါအံၤ ကစၢ်ယွၤလၢအၢၣ်လီၤတ့ၢ်တၢ်န့ၣ်တဲဝဲဒၣ်, ယကဟဲက့ၤ ဒီးယကဟဲက့ၤလၢမတၤမးတသ့ၣ်ညါအဆၢကတီၢ်လၢ ပှၤလၢအကတဲာ်ကတီၤသးအီၤ, ဖးဖီမုၢ်ဆၢကတီၢ်သီလံ ကွဲးသီၣ်ထီၣ် ကလူးဒီးကစၢ်ဟဲလီၤဒီးမူခိၣ်ကလူးသ့ၣ်တဖၣ်အဆၢကတီၢ်န့ၣ်, ကဲ တလးမုၢ်ပိာ်မုၣ်သ့ၣ်ဧၢ, ဂဲၤဆၢထၢၣ်န့ၣ် ဖဲန့ၣ်ဆၢကတီၢ်လၢနတအဲၣ်ဒိးဂဲၤဆၢထၢၣ်န့ၣ်ဆၢထၢၣ်, ဘၣ်ဆၣ်မ့ၢ်ပှၤလၢအကတဲာ်ကတီၤသးဒ်ဘၣ်မလဲၣ်, မ့ၢ်တၢ်လၢတၢ်ပှဲၤလၢအဂီၢ်လီၤ. အဃိန့ၣ် ပကဖှၣ်လၢလံာ်စီဆှံအကတၢၢ်တဆၢလၢမးသဲ အဆၢဖးဒိၣ် 24 အဆၢဖိ 29 ဒီး 30 ပကဖး, ဒီးပကမၤကတၢၢ်က့ၤ လံာ်စီဆှံတၢ်မၤလိလၢဟးထီၣ်ဆၢကတီၢ်နၣ်ရံၣ်လၢဘၣ်ဃးဒီးဖးဖီမုၢ်တၢ်ဂ့ၢ်တၢ်ကျိၤန့ၣ်လီၤ. ကဲ, မးသဲ 24 အဆၢဖိ 29, 30 တဲဒၣ်မလဲၣ်. ဒီးလၢမုၢ်နၤတနၤန့ၣ်, အတၢ်နးတၢ်ဖှီၣ်အလီၢ်ခံ မုၢ်ကခံးလီၤတကီၢ်ခါ, ဒီးလါတဟ့ၣ်ထီၣ်ဘၣ်အတၢ်ကပီၤဘၣ်, ဒီးဆၣ်ဧိၤဖီဧိၤကလီၤတဲာ်လၢမူခိၣ်, ဒီးမူခိၣ်အစိကမီၤတဖၣ်န့ၣ် ကဟူးဝးဝဲလီၤ. တုၤဆူပှၤကညီဖိခွါအတၢ်ပနီၣ် ကဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိအကလုာ်ခဲလၢာ်ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤဟဲလီၤလၢမူခိၣ်အတၢ်အၢၣ်တဖၣ်အလိၤ, အိၣ်ဒီးအစိကမီၤ, ဒီးအကဟုဒိၣ်အကညီၤဒိၣ်လီၤ. ဖဲန့ၣ်န့ၣ် တၢ်မနုၤမးတဂၢၢ်တကျၢၤနီတခါလၢၤ. နသးတဲလါ, လါနာ်က့ကလီၤတဲာ်, ဆၣ်နာ်က့ကလီၤတဲာ်, မူခိၣ်အတၢ်ဟူးတၢ်ဂဲၤခဲလၢာ်ကလီၤတဲာ်, ကအိၣ်တ့ၢ်ဒၣ်တၢ်မနုၤတခါကဲဖျါလၢၤ. ပှၤကညီဖိခွါအံၤ အလၤကပီၤကအိၣ်ဖျါထီၣ်ဝဲဒၣ်, ဒီးဖဲန့ၣ်န့ၣ် ပှၤကိးဂၤဒဲးန့ၣ် focus ကအိၣ်တ့ၢ်ဒၣ် ကစၢ်ခရံာ်တၢ်ဟဲက့ၤတခါလီၤ. ဒီးအဝဲဒၣ်ကဟဲက့ၤခံတဘျီန့ၣ် တမ့ၢ်ဒ်သိးကဟဲအုၣ်က့ၤခီၣ်က့ၤ, ဒီးကဟဲဟ့ၣ်နၤတၢ်ဆၢကတီၢ်အသီတဘျီ, လၢနကမ့ၢ်ပှၤဘၣ်ဆိၣ်ဂ့ၤလၢအဝဲဒၣ်အတၢ်ဟဲပှ့ၤက့ၤနၤလၢၤဘၣ်. အဝဲတၢ်ဟဲက့ၤခံတဘျီဒ်မ့ၢ်ဒၣ် အတၢ်ဟဲက့ၤလၢတၢ်မနုၤလဲၣ်, ကစံၣ်ညီၣ်ဝဲဒၣ် တၢ်အဂီၢ်လၢပှၤလၢအအိၣ်ကတဲာ်ကတီၤသးသ့ၣ်တဖၣ်အဂီၢ်ဒ်ဘၣ်မနုၤလဲၣ်, ကမ့ၢ်ပှၤလၢအန့ၢ်သါဃုာ်တၢ်ဒီးအီၤ လၢတၢ်အိၣ်ကတဲာ်ကတီၤသးလီၤ. ဘၣ်ဆၣ်ပှၤလၢအတအိၣ်ကတဲာ်ကတီၤသးသ့ၣ်တဖၣ်ဒ်န့ၣ် မ့ၢ်ပှၤလၢကဘၣ်ခီဝဲဒၣ်ဆူ စုစ့ၣ်တပၤ လၢတၢ်စံၣ်ညီၣ်အီၤလီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါ တဟါညါအံၤလံာ်စီဆှံသိၣ်လိပှၤလီၤတံၢ်လီၤဆဲးန့ၣ်လီၤ. အဝဲကဟဲက့ၤ ဒီးအဝဲတဲဒၣ် သးကဟဲက့ၤဝဲဒၣ် လၢပှၤတသ့ၣ်ညါအဆၢကတီၢ်, မ့ၢ်မးသဲ 26 အဆၢတဲ ကဟဲက့ၤလၢ ဖးဖီမုၢ်အဆၢကတီၢ်. အဃိန့ၣ် ပကစၢ်ခရံာ်ကဟဲက့ၤဒ်လဲၣ်ဒ်လဲၣ်အဆၢကတီၢ်ဒ်အရ့တဒိၣ်ဘၣ်. တၢ်လၢအဝဲတဲပှၤတခါလီၤတံၢ်လီၤဆဲးန့ၣ် ပကဘၣ်မ့ၢ်ပှၤလၢအအိၣ်ခိးဆိးသီ ဒီးကတဲာ်ကတီၤ ဂဲၤဆၢထၢၣ်ဒီးကတဲာ်ကတီၤထီၣ်က့ၤ သုမဲာ်အူဒၢ ဒ်သိးပှၤကညီဖိခွါအံၤ မ့ၢ်ဟဲဒီးပိာ်ထီၣ်အခံ ဒီးန့ၢ်သါဃုာ်တၢ်န့ၢ်သါလၢအဝဲဒၣ်ကလဲၤနုာ်ဝဲန့ၣ်တက့ၢ်. မ်ပဝဲလၢဆ့ၣ်နီၤဖံကိးဂၤဒဲး ပကမ့ၢ်ပှၤလၢဂဲၤဆၢထၢၣ် ဒီးမၤဂ့ၤက့ၤပမဲာ်အူဒၢ ဒီးအိၣ်ကတဲာ်ကတီၤပသး ဖဲပနၢ်ဟူဝဲဒၣ် တၢ်ကလုၢ်သီၣ်လၢတလးမူးပိာ်ခွါဟဲလံန့ၣ် ပဝဲသ့ၣ်တဖၣ် ပကစိာ်ထီၣ်မဲာ်အူဒၢလၢအပှဲၤဒီးသိ ဒီးတၢ်အိၣ်ကတဲာ်ကတီၤသးလၢတၢ်ပိာ်ထီၣ်ဝဲဒၣ် ကစၢ်ခရံာ်အခံသ့ လၢတၢ်န့ၢ်သါဃုာ်ဒီးကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်တဟါညါအံၤ ပမၤလိကစၢ်အကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤလီၤ. ကစၢ်ယွၤလၢအတဲဆိတၢ် ဒီးအိၣ်ဒီးတၢ်အၢၣ်လီၤလၢတဆီတလဲဘၣ်အံၤဒ် အဝဲကွဲးတ့ၢ်ဝဲအသိး ကမ့ၢ်တၢ်လၢအလၢထီၣ်ပှဲၤထီၣ်လီၤ. အဃိပှၤလၢအသ့ၣ်ညါသ့ၣ်တဖၣ်အဂီၢ်ဒ်ဘၣ်မလဲၣ်, မ့ၢ်တၢ်လၢပကမ့ၢ်ဖိသ့ၣ်တဖၣ် လၢကတဲာ်ကတီၤသးအဂီၢ်ဒ်ထါညါအံၤ လံာ်စီဆှံသိၣ်လိပှၤလံ. အဃိပဝဲသ့ၣ်တဖၣ် နၢ်ဟူ, နၢ်ဟူဘျီတၢ်မနုၤလဲၣ်, တိၢ်န့ၢ်, တိၢ်န့ၢ်ဘျီမူထွဲ, မူထွဲဘျီတၢ်မနုၤလဲၣ်, ပိာ်ထီၣ် ကစၢ်ခရံာ်အတၢ်ဟဲက့ၤ တၢ်ကနၣ် လၢခဲမုၢ်ဆ့ၣ်တနံၤ ပကထံၣ်ဘၣ်မုၢ်နံၤအသီတနံၤလၢအပှဲၤဒီးတၢ်မနုၤလဲၣ်, တၢ်သးခုန့ၣ်တက့ၢ်. တၢ်ဘျုးဒိၣ်မးလီၤ.